เจริญธรรม ขอนอบน้อมแด่พระรัตนตรัย ขอถวายความเคารพ พระเถรานุเถระ ครูบาอาจารย์เจ้าทั้งหลายทุกรูปทุกองค์ ขอเจริญพร คณะศรัทธาสาธุชนคนดี ที่ฮับฟังรายการสถานีวิทยุ ทุกรูปทุกท่าน วันนี้ได้มาพบมาปะกันแห่งครั้งหนึ่งแล้ว ในรายการธรรมะยามเช้า เสียงธรรมจากวัดจันทร์ ออกอากาศ ณ เลขที่ 36 วัดจันทร์ ตำบลบ้านจันทร์ อำเภอกัลยาณิวัฒนา จังหวัดเชียงใหม่ တုၤလီၤခီဆၢဘၣ်ပဒိကနၣ်တၢ် တၢ်စီတၢ်ဆှံ ဘၣ်ဃးတၢ်စိတၢ်ကမီၤ ဟံးတုၤလၢစံာ်ဖိဃီဖိ လၢစရၣ်နဝံယုၢ်ကလုၢ်လီၢ်ဃိးခီၣ်ထံး တၢ်ဆၢကတီၢ်တီၢ်ခဲအံၤကိးလၢဂၤနီၤ ဘၣ်ဃးလၢတၢ်ဆိကမိၣ်ကယၤ တၢ်သ့ၣ်ညါစ့ၢ်ကီး လၢတၢ်ဆၢကတီၢ်တီၢ်ခဲအံၤန့ၣ် ဟဲတိၢ်နီၣ်လၢသးဒီးလံနီၤ. တၢ်လၢတၢ်အိၣ်တၢ်ဆိး တၢ်ဟူးတၢ်ဂဲၤ လၢပအိၣ်မုၢ်ဆ့ၣ်ဂီၤဟါ, ပအိၣ်ဘၣ်ဆိးမုၢ်ဆ့ၣ်ဂီၤဟါန့ၣ် ပတိၢ်နီၣ်တၢ်တမံၤတမံၤတစၢ်တစၢ်, တၢ်ကိၢ်သးဂီၤသး တၢ်ချံၣ် တၢ်ဂၢၢ် တၢ်မုာ် တၢ်တမုာ် အထံဆူအသး ထံဆူဖးဒ့ တၢ်လၢပှၤကူပှၤကညီ ပတဲလၢပှၤကညီ ပအိၣ်လၢကစၢၢ်ကလိဂ့ၤဂ့ၤ အိၣ်ဂ့ၤ တတီၤဂ့ၤတတီၤဂ့ၤတၢ်ဂီၤ နမ့ၢ်တဲပကစၢၢ်ကလိဘၣ်. တၢ်လၢတၢ်သ့ၣ်ညါစ့ၢ်ကီး ပမ့ၢ်တသ့ၣ်ညါစ့ၢ်ကီးတုၤလီၤထီၣ်ဘးဘၣ်န့ၣ် ဘၣ်ဘျီအကဲတၢ်တမံၤဒီးလၢ အမၢလၢပတၢ်အိၣ်မူ အတစဘျ့ဘၣ်အိၣ်က့ၤ ပမ့ၢ်သ့ၣ်ညါတၢ်လီၤတံၢ်လီၤဆဲးချုးလၢအခံန့ၣ် ဘၣ်အမၢလၢပတၢ်အိၣ်မူစဘျ့ဝဲဒၣ်. လၢယပီလၢတၢ်တီၢ်ခဲအံၤနီၤ တၢ်ဒိၣ်ထီၣ်ထီထီၣ်လၢထံလၢကီၢ်လၢဘီလၢမုၢ်တီၢ်ခဲအံၤန့ၣ် တၢ်လၢတၢ်သ့ၣ်ညါစ့ၢ်ကီးန့ၣ် ကဲတၢ်လၢအလိၣ်ဒိၣ်ကီး ပသ့ၣ်ညါချုးလီၤတၢ်အခံ တၢ်ခုၣ်ထီၣ်တမံၤတမံၤတစၢ်တစၢ် ပဘၣ်သ့ၣ်ညါချုးလီၤဒီးအခံဒီးန့ၣ် တၢ်ကိးမံၤန့ၣ် ပအိၣ်ဒီးတၢ်ပလီၢ်ပဒီဒီး တၢ်သ့ၣ်ညါစ့ၢ်ကီးတၢ်ပလီၢ်ပဒီန့ၣ် ကဲတၢ်လၢအလိၣ်ဒိၣ်လၢတၢ်အိၣ်တၢ်ဆိးလၢမုၢ်ဆ့ၣ်ဂီၤဟါတီၢ်ခဲအံၤ လၢပျၢၤဃာ်န့ၣ် အိၣ်ဝဲဒၣ်ကစၢ်စီၤပၤတဂၤန့ၣ် အတၢ်သးပ့ၤနီၣ်လီၤအသး, သးပ့ၤနီၣ်လီၤအသးဒ်လဲၣ်ကလီၤ, သးပ့ၤနီၣ်လီၤလၢအသး ဟးလူၤထဲတၢ်မုာ်တၢ်ခုၣ် လူၤထဲတၢ်ဒိၣ်ထီၣ်ထီထီၣ်လၢ တၢ်ကီလၢတၢ်ဘ့ၣ်ခိၣ် သးပ့ၤနီၣ်ဂ့ၤအတၢ်ဖံးတၢ်မၤ သးပ့ၤနီၣ်ဂ့ၤတၢ်ဟူးတၢ်ဂဲၤလၢအဘၣ်ဂ့ၢ်ဘၣ်ကျိၤ ပဝဲဒၣ်ကတဲစိာ်တဲစီၤက့ၤဝဲဒၣ် တဲဝဲအ့ တၢ်လၢတၢ်ဂ့ၤပလီၢ်ပဒီ တၢ်ဂ့ၤလၢပကအိၣ်ဒီးတၢ်စိာ်တၢ်စီၤ ပကိးလၢ ထဘၣ်ပြမးဘၣ် အိၣ်ဒီးတၢ်ပလီၢ်ပဒီ အိၣ်ဂ့ၤဒီးတၢ်ဘူၣ်တၢ်ဘါ အိၣ်ဂ့ၤဒီးတၢ်မၤတၢ်လၢဘၣ်ဂ့ၢ်ဘၣ်ကျိၤ အန့ၣ်ဘျီထုးထီၣ်တၢ်စိာ်တၢ်စီၤ ထုးထီၣ်တၢ်စိာ်တၢ်စီၤလၢအကဲတၢ်ဖံးတၢ်မၤ တၢ်ဟူးတၢ်ဂဲၤလၢအဘၣ် ထုးထီၣ်ဝဲဒၣ်ဘၣ်ဃးလၢ တၢ်သ့ၣ်ညါလၢအကဲကျဲလၢအဂ့ၤတခါ အကဲ ကျဲလၢအတကဲတၢ်ကိၢ်တၢ်ဂီၤဘၣ် အကဲတၢ်စိာ်တၢ်စီၤလၢ အမၢလၢပအိၣ်ဒီးတၢ်ပလီၢ်ပဒီ တဲအံၤ ကစၢ်စီၤပၤတဂၤန့ၣ် ခဲလၢာ်န့ၣ်အိၣ်ဝဲဒၣ်မံၤ 10 သၢတမံၤန့ၣ် လၢနဆံးဒံး လၢနဘီၣ်ဒံး အတဟးဃုတၢ်ဃၢၤတၢ်ဃီၣ်ဖးဘၣ်. အံၤခါန့ၣ် အကဲကျဲတဘိလၢ အမၢလၢအိၣ်ဒီးတၢ်ကိၢ်တၢ်ဂီၤ, ကျဲလၢအအိၣ်ဒီးတၢ်ကိၢ်တၢ်ဂီၤအမံၤ 10 လီၤ. တၢ်လၢနကဲဖိဒံဖိသၣ်ဒံး, နဆူၣ်အိၣ်နချ့အိၣ်ဒံး, နဘၣ်ဃုဖးတၢ်ဃၢၤတၢ်ဃီၣ်, တၢ်ဃၢၤတၢ်ဃီၣ်ဒ်လီၤ. တၢ်ဃၢၤတၢ်ဃီၣ်န့ၣ်အိၣ်ဝဲဒၣ် လၢဒိၣ်န့ၣ်ခံကၠး, တၢတကၠးန့ၣ် တၢ်ဃၢၤတၢ်ဃီၣ်လၢခီၣ်သူခိၣ်, မ့ၢ်တၢ်လီၢ်တၢ်ကျဲ မ့ၢ်ဒၢမ့ၢ်လီၢ် မ့ၢ်ကျိၣ်မ့ၢ်စ့ လၢတၢ်ဃၢၤတၢ်ဃီၣ်လၢက မၢအီၤလၢနတၢ်အိၣ်မူန့ၣ် အိၣ်ဝဲဒၣ် တၢ်မုာ်တၢ်ခုၣ် လဲၤတၢ်လၢကျဲလၢတၢ်စဘျ့ တၢ်ဃၢၤတၢ်ဃီၣ်ဒီးတကးန့ၣ် ပကိးလၢ အရိယทรัพย์ အရိယทรัพย์န့ၣ် ခီပညီတၢ်ဃၢၤတၢ်ဃီၣ်လၢ လုၢ်အသူၣ်လုၢ်အသး မ့ၢ်ဝဲဒၣ်လၢတၢ်ဘူၣ်တၢ်ဘါ တၢ်သိၣ်တၢ်သီ တၢ်ဆိကမိၣ်ကယၢ် တၢ်သ့ၣ်ညါစ့ၢ်ကီး အန့ၣ်တၢ်ဃၢၤတၢ်ဃီၣ်ပကိးအိၣ်ဝဲဒၣ်ခံကး လၢတၢ်ပျီပူၤ ဃီဒီးလၢတၢ်ပူၤ အန့ၣ်လၢနဘီၣ်ဒံး နဆူၣ်အိၣ်ဒံး နချ့အိၣ်ဒံး နတၢ်စ့တၢ်ဘၣ်အိၣ်ဒံး နကဘၣ်မၤဖး နကဘၣ်ဃုဖး ဃုဖးကတီၤဖး အန့ၣ်အကဲကျဲတဘိ လၢအကဲတၢ်ဖိလီၢ်ပဒီ ပတအိၣ်ဒီးတၢ်ပြးမးဘၣ်. အန့ၣ်အတိခိၣ်ထူၣ်အကဘၣ်အိၣ် နမ့ၢ်တမၤဖးတၢ်ဘၣ် နမ့ၢ်တဃ့ဖိးတၢ်ဘၣ် နတၢ်လၢခံပၤ ဒီးအတအိၣ်ဘၣ်. ပှၤကညီလၢအတၢ်အိၣ်တၢ်စၢၤ ပှၤကညီလၢအတၢ်စ့တၢ်ဘၣ်အိၣ် ခီပညီမၤဖးဝဲဒၣ် မၤဖးဝဲဒၣ်လၢ အနီၢ်ဆံးဒ်လံ လၢအစ့အဘၣ်ဒ်လံ လၢအဆူၣ်အိၣ်ဒံးအချ့အိၣ်ဒံး တုၤလၢတစ့တဘၣ်လၢၤဘၣ် မ့ၢ်ပှၤလီၤဘျီ အတၢ် ပကလၢညါလဲၣ် တၢ်အိၣ်မူအိၣ်ဝဲဒၣ်လၢအဘၣ် လၢအမုာ် အန့ၣ်အတိခိၣ်တခါ ခံခါတခါန့ၣ် အကဲဒၣ် တၢ် ပကိးလၢ တၢ်မၤလိမၤဒိး နဟးဃုတၢ်မၤလိမၤဒိးလၢ အအိၣ်ဒီးတၢ်သ့ၣ်ညါစ့ၢ်ကီးဖး ခီပညီတၢ်သ့ၣ်ညါစ့ၢ်ကီးလၢတၢ်မၤလိမၤဒိးလၢ အကကဲထီၣ်တၢ်မုာ်တၢ်ခုၣ် အကကဲထီၣ်တၢ်အိၣ်သ့မၤသ့တၢ် သဘျ့လၢပအိၣ်ပဆိးပမုာ်အီၤ ပတၢ်အိၣ်မူမုၢ်ဆ့ၣ်ဂီၤဟါန့ၣ် ပကဘၣ်မၤဖး ပကဘၣ်သ့ၣ်ညါဖး နမ့ၢ်တဃုတၢ်သ့ၣ်ညါဖးဘၣ်နီၤ ဒီးနတၢ်အိၣ်မူဒီးဆူညါပၤဆူခံပၤဃီန့ၣ်ဒီး အတလီၤတံၢ်လီၤဆဲးဘၣ်, အတလဲၤကျဲတၢ်သဘျ့ဘၣ်. တၢ်သ့ၣ်ညါစ့ၢ်ကီးန့ၣ် ကဲတၢ်လၢအလိၣ်ဒိၣ် တဲဒၣ် ဘၣ်မၤလိမၤဒိးတၢ်, ဘၣ်ဃုတၢ်သ့ၣ်ညါဖး ပှၤကညီလၢအတမၤလိမၤဒိးတၢ်ဘၣ်, အတသ့ၣ်ညါစ့ၢ်ကီးတၢ်ဘၣ်, အန့ၣ် အမုာ်အတၢ်အိၣ်မူန့ၣ် လဲၤကျဲတသဘျ့တၢ်က့ၤက့ၤ, အန့ၣ်နဘၣ်မၤလိတၢ်တုၤဝံၤ, ဒ်သိးတခဲနီၤ, ပှၤကုဒီးပစီၤဟိကိးလၢဂၤန့ၣ် ကဘၣ်မၤလိတၢ်, မၤလိမၤဒိးဃုတၢ်သ့ၣ်ညါစ့ၢ်ကီး ဝံၤန့ၣ်ဒီး တုၤလၢအဒိၣ်ထီၣ် တုၤလၢအပှၢ်လီၤဘျီဒီး အတၢ်သိၣ်တၢ်သီ တၢ်ဆိကမိၣ်ကယၢ် တၢ်သ့ၣ်ညါစ့ၢ်ကီးတခါန့ၣ် အကဲက့ၤအတၢ်မုာ်တၢ်ခုၣ် မုာ်လၢအတၢ်အိၣ်တၢ်ဆိးန့ၣ် အိၣ်ဒီးတၢ်လၢထီၣ်ပှဲၤထီၣ်, အန့ၣ်ခံခါတခါ သၢခါတခါန့ၣ် အိၣ်ဒီးတၢ်လိၤတၢ်တီ, တၢ်လိၤတၢ်တီနဘၣ်မၤဖး, နမ့ၢ်တအိၣ်ဒီးတၢ်လိၤတၢ်တီဘၣ်, နအိၣ်ဒီးတၢ်ကူၣ်တၢ်လီတၢ်, နတၢ်အိၣ်မူန့ၣ် ကဲကျဲကတၢၢ်, အလဲၤတသဘျ့ဘၣ်. တၢ်ဖံးတၢ်မၤ မ့ၢ်တဲလၢအတဒိၣ်တထီဘၣ်, ဒိၣ်ဒိၣ်ဆံးဆံး, နမ့ၢ်တအိၣ်ဒီးတၢ်လိၤတၢ်တီဘၣ်, နတၢ်အိၣ်မူတလဲၤတၢ်တသဘျ့ဘၣ်က့ၤ. ဃီဒီးတၢ်ဖံးတၢ်မၤ ဒိၣ်ဂ့ၤဂ့ၤ, ဆံးဂ့ၤဂ့ၤ, မုၢ်အတၢ်ဆၢကတီၢ် စှၤဂ့ၤဂ့ၤ အါဂ့ၤဂ့ၤ, နမၤမ့ၢ်ဒ်လဲၣ်, မၤဒီးတၢ်လိၤတၢ်တီ, နကတိၤတၢ်, တၢ်တိၤတၢ်တမံၤဂ့ၤမံၤဂ့ၤ, နဘၣ်တိၤတၢ်လၢအလိၤအတီ, တၢ်ဆိမိၣ်ဆိကမိၣ်, နဘၣ်ဖးသူၣ်ဖးသးလၢအကဲတၢ်လၢအလိၤ, ဆိကမိၣ်တၢ်လၢအလိၤလၢအတီ, တၢ်မၤ, တၢ်ကတိၤ, တၢ်ဆိကမိၣ်, သၢကန့ၣ် အိၣ်ဒီးတၢ်လိၤတၢ်တီ, တၢ်လိၤတၢ်တီန့ၣ် အမၢလၢနတၢ်အိၣ်မူ သဘျ့, မုာ်, ဂ့ၤ, နဘၣ်ကွၢ်လီၤသူၣ်ကွၢ်လီၤသး, ပကိးလၢသိၣ်လီၤသူၣ်သိၣ်လီၤသး, ဟ့ၣ်လၢအအိၣ်ဒီးတၢ်လိၤတၢ်တီ ကိးလၢမံၤ, တၢ်လိၤတၢ်တီန့ၣ် အကဲကျဲတဘိလၢအံးဆွဲကွၢ်ဆွဲ, ပှၤကူပှၤကညီ လၢအအိၣ်ဒီးတၢ်စိတၢ်ကမီၤ အိၣ်ဒီးတၢ်ဘူၣ်တၢ်ဘါ, ပှၤလၢအတလိၤတတီဘၣ်န့ၣ် အတၢ်အိၣ်မူ အတလဲၤကျဲလၢအဘၣ်ဘၣ်, အန့ၣ်တၢ်လိၤတၢ်တီ လွံၢ်ကၢ်တကၢ်န့ၣ် တၢ်မၤအၢမၤသီ တၢ်ဖိဃံဖိဃၢ် ပှၤကူပှၤကညီ လဲၤဒီးဆူတၢ်မၤသံမၤဆါ တၢ်လၢပှၤခုၣ်ထီၣ်ကဲပှၤကညီဂ့ၤဂ့ၤ, ကဲတၢ်ဖိဃံဖိဃၢ်ဂ့ၤဂ့ၤ, ကဲတၢ်ဖိဃၢ်လၢဟီၣ်ခိၣ်ချၢလၢအသူၣ်အိၣ်သးအိၣ်, အသ့ၣ်ညါတၢ်ဆါ အသ့ၣ်ညါတၢ်နး, ชีวิต ကီလၢ ชีวิต န့ၣ် အအိၣ်ဝဲဒၣ်လၢ ပကိးလၢ ความรู้สึก အတၢ်ဆိကမိၣ် အတၢ်သ့ၣ်ညါအိၣ်, သ့ၣ်ညါဆါ, သ့ၣ်ညါတၢ်နး, ကီလၢဂၤ, ชีวิต လၢပှၤခုၣ်ထီၣ်တ ชีวิต န့ၣ် ပတၢ်အိၣ်မူခုအိၣ်ဖျဲၣ်ထီၣ် လၢဟီၣ်ခိၣ်ချၢ လၢအသူၣ်အိၣ်သးအိၣ် အ จิตวิญญาณ အိၣ်, အသ့ၣ်ညါတၢ်ဆါ, အသ့ၣ်ညါတၢ်နး, လၢအသးလီတၢ်မုာ်, ကီလၢ ชีวิต လီၤ. တၢ်လၢပလဲၤမၤလီၤဖှး ဂ့ၤတၢ်အ ชีวิต အိၣ်န့ၣ် အကဲတၢ်လၢ တၢ်တဂ့ၤမၤဘၣ်. ပမ့ၢ်တဲလၢအဒဲးဘးန့ၣ် ကဲတၢ်ဒဲးဘး, တဘၣ်မၤအၢမၤသီလိာ်သးဘၣ်. နမ့ၢ်ဆိကမိၣ်နကစၢ်တဂၤန့ၣ်လီၤ, ပှၤခီၣ်ဒ့ဘၣ်ဆီတကဲဒဲးဆါ, တၢ်လီၤကၢဘၣ်ပှၤတကဲဒဲးဆါ, မ့ၢ်တဲဘၣ်ဆါဆွးဘၣ်ခီၣ်, ပှၤခီၣ်ဒ့တဖျး, ထူဘျုးတကဲဒဲးဆါ, လၢတၢ်ဖိဃံဖိဃၢ်ဒီးဒ်န့ၣ်က့ၤ, ပမ့ၢ်မၤအၢမၤသီမၤသံမၤဆါ အတၢ်ကဆါဝဲဒၣ်က့ၤ, အန့ၣ်တၢ်အိၣ်မူမုၢ်ဆ့ၣ်ဂီၤဟါ, အမ့ၢ်တလိၣ်ဘၣ်, အမ့ၢ်တလီၤကီလီၤခဲ လီၤနးလီၤကျံရၣ်လၢၤဘၣ်, မၤအၢလိာ်သးတဂ့ၤ, မၤနးမၤကျံလၢလိာ်သးတဂ့ၤ, ထုးန့ၢ်နီၢ်ကစၢ်သးတ့ၢ်လီၤပသး, ထုးန့ၢ်ပသးနီၢ်ကစၢ်သး, အိၣ်ဒီးတၢ်အဲၣ်တၢ်ကွံလိာ်သး, သးကညီၤလိာ်သး, သဲးခါတခါန့ၣ် ပကိးလၢ တၢ်အိၣ်တၢ်ဆိးဒီးတခါ, လၢပအိၣ်ပဆိးန့ၣ် ပကဘၣ်အိၣ်ဒီးတၢ်လိၤတၢ်တီဒီးလၢ ပှၤကူပှၤကညီလီၤ. အိၣ်ဒီးဒၢဒီးလီၢ်န့ၣ် ပအိၣ်ဒီးတၢ်လိၤတၢ်တီ လၢဒၢလၢလီၢ်, ဘၣ်ဃးလၢတၢ်ဂဲၤမုၢ်ဂဲၤခွါ မၤအိၣ်တဂၤဒီးတဂၤ, ဝၤအိၣ်တဂၤဒီးဒီတဂၤ, အံၤခါန့ၣ် အကဲတၢ်ကိၢ်တၢ်ဂီၤလၢပအိၣ်ပဆိးနီၢ်ကီၢ်, အိၣ်ဒီးဒၢဒီးလီၢ် ပမ့ၢ်တလိၤတတီလိာ်သးဘၣ်, အကဲဒၣ်တၢ်ကိၢ်တၢ်ဂီၤလၢဒၢလၢလီၢ်လၢဇံၣ်လၢဃီ ဒီးယပှၤလၢပကိးလၢ ศีลห้า အခီၣ်သၢခီတခီန့ၣ် အကဲတၢ်လၢ လီၤဟီၣ်ကၠါဟီၣ်ဒဲး, ကဲတၢ်ကိၢ်တၢ်ဂီၤ လၢထံလၢကီၢ် လၢဘီလၢမုၢ် လၢဇံၣ်လၢဃီ, လၢတၢ်ဂဲၤမုၢ်ဂဲၤခွါ, အကဘၣ်ဝဲဒၣ်အဂ့ၢ်အကျိၤ, အကဘၣ်ဝဲဒၣ် တၢ်လုၢ်တၢ်လၢ်, အကဘၣ်ဝဲဒၣ်လၢတၢ်အိၣ်တၢ်ဆိး, လၢတၢ်ဂ့ၢ်တၢ်ဂ့ၢ်တၢ်လုၢ်တၢ်လၢ်လၢပှၤကူပှၤကညီ, ပကိးဒီးအိၣ်ဒီး ศีลธรรม จริยธรรม လၢအဘၣ်, တၢ်လၢတၢ်ကိၢ်တၢ်ဂီၤခုၣ်ထီၣ်, ခီပညီဝဲဒၣ်တၢ်ဟူးတၢ်ဂဲၤတခါအံၤန့ၣ်, တဘၣ်လီၢ်ဘၣ်ကျဲဘၣ်ဂ့ၢ်ဘၣ်ကျိၤလၢၤဘၣ်. အကဲထီၣ်တၢ်ကၠူတၢ်ဆါ ကဲထီၣ်တၢ်အၢတၢ်သီရၣ်, ဒ်န့ၣ်ပကဘၣ်ဆိကမိၣ် ပကဘၣ်ကစၢ်ဘၣ်ဃးလၢတၢ်ဟူးတၢ်ဂဲၤတခါအံၤ, နီၢ်ကီၢ်စၢ် အန့ၣ်ယဲၢ်ခါတခါ ဃုခါတခါန့ၣ်, ပကဘၣ်အိၣ်ဒီးတၢ်ဟ့ၣ်လီၤလိာ်သး, တၢ်လၢတၢ်တဟ့ၣ်လီၤလိာ်သးဘၣ်, တၢ်ပံဒံပကိး ความตระหนี่, တၢ်လၢပအိၣ်ပဆိးမုၢ်ဆ့ၣ်ဂီၤဟါ, တၢ်တိစၢၤမၤစၢၤ, ပအိၣ်ဒီးဇံၣ်ဒီးဃီ, အိၣ်ဒီးပှၤဒီဂီၢ်အဂီၢ်န့ၣ် ပမ့ၢ်တဟ့ၣ်လီၤလိာ်သးဘၣ်, ပမ့ၢ်အိၣ်ဒီးတၢ်ပံဒံန့ၣ်, တၢ်အဲၣ်တၢ်ကွံ, တၢ်သူၣ်ကညီၤသးကညီၤ, တၢ်တိစၢၤမၤစၢၤ, အတအိၣ်ဝဲဒၣ်လၢ ဘၣ်အိၣ်ဘၣ်ဆိးဘၣ်. တၢ်ဒိၣ်ဒိၣ်ဆံးဆံး တၢ်လီၤကီလီၤခဲ တိစၢၤလၢသးဒီး သ့ဒီးတိစၢၤလၢသး, မၤစၢၤလၢသးသ့ဒီး မၤစၢၤလၢသး, ကဘၣ်ဟ့ၣ်လီၤလၢသး. ပမ့ၢ်အိၣ်သ့မၤသ့နီၣ်ဂ့ၤ ပှၤလၢကၢ်ဃၢၤတကဲး, ပှၤကၢ်ဃၢၤ အိၣ်တသ့မၤတသ့ဘၣ်, လီၤနးလီၤကျံ, အီ ပှဲၤဒၣ်ဒီးပတၢ် ယၢလၢယၢပၢမီစ့ၢ်, လၢထီၣ်ပှဲၤထီၣ်, ပကဘၣ်နီၢ်အံၤပကၢ်ဃၢၤ, ထးဘၣ်ကွၢ်လီၤသး, ယဲယသ့တဂၤ, ယဲယတၢ်အိၣ်ဒီးယတၢ်အိၣ်ဒၣ်ယဲ, မ်ကၢ်ပှၤလၢအတၢ်အိၣ်တၢ်ယၢၤခီပညီဝဲဒၣ်န့ၣ်, အတၢ်သ့တၢ်ဘၣ်အိၣ်ဝဲဒၣ်လၢညါ ပှၤတိစၢၤမၤစၢၤပှၤကညီန့ၣ် နဘၣ်ကွၢ်အီၤဒီးက့ၤ, တမ့ၢ်ထဲဒၣ်တိစၢၤမၤစၢၤ ဂ့ၤတိစၢၤဒီးတိစၢၤ, မ့ၢ်ကၢ်နမ့ၢ်တိစၢၤပှၤလၢအလီၤနးလီၤကျံန့ၣ်, အကဲတၢ်လၢအဂ့ၤ, နန့ၢ်ဘူၣ်နန့ၢ်ဘါ နန့ၢ်တၢ်အဂ့ၤ, မ့ၢ်ကၢ်လၢတၢ်ဟ့ၣ်လီၤန့ၣ် ပဘၣ်ကွၢ်ဒီးက့ၤ ဘၣ်ဂၤဂၤဒီး အတသ့ၣ်ညါတၢ်ဘၣ်, ပတဲတိစၢၤပှၤ, နဘၣ်ကွၢ်ပှၤက့ၤ, နလဲၤမၤဘူၣ်တၢ် နဘၣ်ကွၢ်တၢ်က့ၤ, တမ့ၢ်ဒီး ပတဲအဂ့ၤဒီးဂ့ၤ, ပတဲအအၢဒီးအၢ, တဘၣ်ဘံၣ်မဲာ်ကွံဘၣ်ဝဲကီး, အိးထီၣ်မဲာ်, တၢ်တိစၢၤမၤစၢၤဘၣ်ဂၤဂၤန့ၣ်, အတဂ့ၤတိစၢၤဘၣ်အိၣ်က့ၤ, အမၤအသးတဘၣ်ဘၣ်, ဘၣ်ဘျီတၢ်လီၤနးလီၤကျံ, အတၢ်တအိၣ်တစၢၤဘၣ် အကစၢ်ဒၣ်ဝဲ တခုဘၣ် ကဲဒၣ်တၢ်ကုာ်, ဟးအီတၢ်မူတၢ်ကွဲ, ဝံၤဒီးမၤလီၤဘၣ်ဂ့ၤဖိလၢမါ, လၢဒၢလၢလီၢ်, အဃိမ့ၢ်လၢပကဃုတိစၢၤအီၤ, အန့ၣ်ပတဂ့ၤတိစၢၤက့ၤဘၣ်, တၢ်ဂ့ၤတိစၢၤတတိစၢၤန့ၣ် အိၣ်ဒီးဟ့ၣ်ဒီးအိၣ်ဒီးဖိန့ၣ် အိၣ်ဒီးအသူအသၣ်နီၤ, အိၣ်ဒီးတၢ်အံးတၢ်ကွၢ် ကွၢ်ခီစၢၤ မုာ်သံမုာ်နီၢ် အန့ၣ်ဘၣ်ဃးလၢတၢ်တိစၢၤမၤစၢၤ တၢ်ဟ့ၣ်လီၤလီၤသး, မ့ၢ်ခါတခါန့ၣ် ဘၣ်ဃးလၢတၢ်အံးထွဲကွၢ်ထွဲက့ၤလၢ ပှၤလၢအဘျုးအဖှိၣ်ဒီးပှၤ ပှၤလၢအဘျုးအဖှိၣ်ဒီးပှၤ ဘူးထူၣ် ဆိထူၣ်န့ၣ် ခီဝဲဒၣ်လၢပမိၢ်ပပၢ်လီၤ. တၢ်လၢမိၢ်ပၢ်န့ၣ် အကဲပှၤတဂၤလၢအဘျုးအဖှိၣ် အိၣ်ဒီးပှၤဘူးကတၢၢ်ထူၣ် ပကိးလၢพระอรหันต์န့ၣ် ခီပညီ ပှၤလၢ ပဂ့ၤဘူၣ်ဂ့ၤဘါထီၣ် ထူၣ် မိၢ်ပၢ်န့ၣ် ပတဲအကဲพระอรหันต์လၢဒၢး, လၢဒၢးန့ၣ် တၢ်စူၢ်တၢ်ပှိၤ ပှၤလၢအဂ့ၤဘူၣ်ထီၣ်ဘါထီၣ် ခီပညီမိၢ်ပၢ်, နဘၣ်ကွၢ်ထွဲမိၢ်ကွၢ်ထွဲပၢ်အခံဂ့ၤဂ့ၤ, အကဲတၢ်မုာ်တၢ်ခုၣ် နၤဂၤလဲၣ် မၤအၢမၤသီမိၢ်, မၤအၢမၤသီပၢ်, တအံးထွဲကွၢ်ထွဲ မိၢ်ပၢ်ဘၣ်န့ၣ်, ပှၤဂၤန့ၣ်န့ၣ် အတၢ်ဖံးတၢ်မၤ အတၢ်ဟူးတၢ်ဂဲၤ ပကိးလၢအဘိၣ်ဖျီၣ် အတတုၤဒံးဘၣ်, အတဂ့ၤဘၣ်. နမိၢ်နပၢ်အိၣ်နၤဒ်အံးထွဲကွၢ်ထွဲ, တိစၢၤမၤစၢၤ အိၣ်ဒီးတၢ်ဟ့ၣ်လီၤ တၢ်အဲၣ်တၢ်ကွံ, လုၢ်အီၤဒီးသူၣ်ဒီးသး, လုၢ်အီၤလၢတၢ်ဃၢတၢ်ဃီၣ်လၢဘ့ၣ်ခိၣ်, ဖိလံၤပှဲၤဂၤလဲၣ်, အံးထွဲကွၢ်ထွဲက့ၤအီၤ. ပှၤကူပှၤကညီန့ၣ် အအိၣ်ဒီးတၢ်တခါ ပကိးထီၣ်ပှၢ်လီၤဖး, မ့ၢ်ထီၣ်ပှၢ်လီၤဖးဘျီဒီး ပတဲထီၣ်ပှၢ်ပလီၤဖးမ့ၢ်န့ၣ်, ပှၤဂၤထီၣ်ပှၢ်ဖိဂၤ 10, ယိးတယၢ်နီၤ, တဲနၤဒိ အဖိအဂၤ 10 န့ၣ် အဝဲကိးဂၤထီၣ်ပှၢ်ဝံၤလီၤဒၢး, ထီၣ်ပှၢ်ဝံၤလီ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 ၤလၢဆွ့, တုၤလၢ အစှၤတဂၤအိၣ်ဒံးဂီၢ်အသဒါတဂၤဒီး မ့ၢ်စ့မ့ၢ်ဘၣ် မၢနမိၢ်ပၢ်အိၣ်ဒီးနၤ, မ်ယၤ ပထံၣ်ဘၣ် ပကူပှၤကညီဘၣ်ဘျီ အမိၢ်ပၢ်ဒီး သးပှၢ်, သးပှၢ်န့ၣ် မၤစဲးဝဲဒၢး အိၣ်ဝဲဒၣ်တဂၤ, ဖီဂ့ၤမ့ၢ်တဂၤ, ဘၣ်ဘျီလုၢ်ဒီးထီဒီး ပုၢ်လီၤထီတဂၤ, လဲၤကွၢ် တၢ်ဟူးတၢ်ဂဲၤ ဘၣ်ဂၤပနၢ်ဒီး ဘၣ်ကွၢ်ပနၢ်တဂၤ တၢ်တီတဂၤ, ဃုထီၣ်ဆၣ်ဒီးဃုဝဲဒၣ်တဂၤ, ဖီမ့ၢ်တဂၤ, ဂဲၤအီၣ်တၢ်တဂၤ, ထးဘၣ်မၤဂီၤဒ်န့ၣ်တဂ့ၤ. အစှၤတုၤလၢအိၣ်ဒီးတဂၤတဂၤ, ဖိလံၤခုၣ်ထီၣ်ခုၣ်လီၤ, မၢအအိၣ်ဒီးနၤ, ကွၢ်ထွဲ, တုၤလၢ လၢၢ်ဘါလၢၢ် မံၤလၢၢ်လါလၢၢ် တဘၣ်မၢအိၣ်တဂၤဘၣ်. ဘၣ်ဆၣ်ပှၤန့ၣ် ပှၤအတၢ်ဆိကမိၣ်ရၣ် မ့ၢ်ဂ့ၤ ပှၤသးဟူတၢ်ပီၣ်ဆိကမိၣ်တၢ်န့ၣ် စးဒ်ပှၤအတၢ်ဆိကမိၣ်ဒ်အါ ဘၣ်လီၤဆိကမိၣ်လၢ ဒိလီၤလၢနစးဒၣ်န့ၣ် နဖိနလံၤန့ၣ်လုၢ်အီၣ်မီၢ်န့ၣ် ဒီးဒိၣ်ထီၣ်ဒီးလဲၤဂၤပာ်ဂၤပာ် တအံးဆဲးကွၢ်ဆဲး အတၢ်ဆိကမိၣ်ကမၤသးဒ်လဲၣ် တဲတၢ်ဆိကမိၣ်လၢ တၢ်ဟူးတၢ်ဂဲၤတၢ်ကၠူတၢ်ဆါ တသ့တဘၣ်ဘၣ်န့ၣ် နးကျါလံ. မ့ၢ်ဆိကမိၣ်ဒီးလၢဖိလၢလံၤဒီး တၢ်ဆိကမိၣ်ရၣ်ထီၣ်ဒီး အန့ၣ်ပဘၣ်အံးဆဲးကွၢ်ဆဲး တိစၢၤလၢတၢ်ဟူးတၢ်ဂဲၤ တၢ်ဖံးတၢ်မၤတသ့ဘၣ် တိစၢၤလၢသူၣ်လၢသး တၢ်တိစၢၤန့ၣ်သ့ဘုလၢကၢ်နီၤ လုၢ်အီၣ်လၢသူၣ်လၢသး လုၢ်အီၣ်လၢတၢ်ဘူၣ်တၢ်ဘါ အန့ၣ်ခါဘၣ်ဃးလၢတၢ်အံးဆဲးကွၢ်ဆဲးက့ၤ မိၢ်ပၢ် အကဲတၢ်လၢ เป็นมงคล မုၢ်နီၤ အကဲတၢ်သူကဲတၢ်သ့ၣ်မုၢ်နီၤ ကဲတၢ်ဘူၣ်တၢ်ဘါမုၢ်နီၤ နမ့ၢ်ကွၢ်ဆဲးမိၢ်ကွၢ်ဆဲးပၢ် ဂ့ၤဂ့ၤလၢလၢပှဲၤပှဲၤ မ့ၢ်ခါတခါနီၤန့ၣ် ဃီခါတခါန့ၣ် တအိၣ်လၢမိၢ်ပၢ်အတၢ်ကတိၤဘၣ်. အကဲတၢ်လီၤအုးလီၤစၢၤလီၤကိၢ်လီၤဂီၤမုၢ်နီၤ, ပှၤလၢအတအိၣ်လၢအမိၢ်ပၢ်တၢ်ကတိၤဘၣ်. ခီပညီ ပကဘၣ်အိၣ်ဒီး တၢ်ကတိၤလၢမိၢ်ပၢ် စိာ်ပှၤစီၤပှၤ တၢ်အဲၣ်တၢ်ကွံလၢအလီၤတံၢ်လီၤဆဲး, အကဲတၢ်အဲၣ်လၢပဂဲၤထီၣ်တကစၢ်ထး, အခီပညီလၢတၢ်အဲၣ်တၢ်ကွံလၢမိၢ်လၢပၢ်လီၤ. နတဲနအဲၣ်ပှၤ လၢသူၣ်လၢသး, ပၢ်တဂၤတဲသးအဲၣ်နၤလၢသူၣ်လၢသး, ဒ်လဲၣ်ကလဲၣ်, ပအဲၣ်နၤကဃုန့ၣ် တဒ်သိးမိၢ်ပၢ်အဲၣ်နၤဘၣ်. ဒ်သိးနအဲၣ်မိၢ်ပၢ်ဘၣ်. မိၢ်ပၢ်န့ၣ် တၢ်အဲၣ်တၢ်ကွံလၢဟ့ၣ်လီၤဖိန့ၣ် အကဲတၢ်အဲၣ်လၢ အိၣ်ဒီးတၢ်ကဆှဲကဆှီမုၢ်နီၤ, ပကိး ความรักที่บริสุทธิ์ ကဆှဲကဆှီဆှံပလူကျါလီၤ. တၢ်အဲၣ်နၤ နမ့ၢ်န့ၢ်ဘၣ်တၢ်ဂ့ၤ သူၣ်ခုသးခုဒီးနၤ, တဒ်သိးတၢ်အဲၣ်တၢ်ကွံဒီး ဒ်သိး ဖိမုၣ်ဖိခွါ သးလီလီၤသးအဲၣ်လီၤသး, အဲၣ်လီၤသးဂ့ၤ, ပမ့ၢ်န့ၢ်ဂ့ၤ, ပမ့ၢ်လဲၤလၢသးလီပကဃု, သူၣ်ဟးဂီၤသးဟးဂီၤ, အန့ၣ်အကဲတၢ်အဲၣ်လၢ တမ့ၢ်တၢ်နီၢ်ကီၢ်ဘၣ်. တဒ်သိးမိၢ်ပၢ် နမ့ၢ်လဲၤန့ၢ်တၢ်အဂ့ၤ, နထံၣ်တၢ်ဂ့ၤ, နတိၢ်နီၣ်ပှၤလၢအဂ့ၤ, သူၣ်ခုသးခုဝဲဒၣ်, အန့ၣ်ပကိးတၢ်အဲၣ်နီၢ်ကီၢ် အန့ၣ်ပကဘၣ်အိၣ်ဒီးမိၢ်ပၢ်တၢ်စိာ်တၢ်စီၤ, အစိာ်ပှၤစီၤပှၤဒ်လဲၣ်ကလဲၣ်, ပကမၤဖီၣ်အခံ, မ့ၢ်ကမိၢ်ပၢ်န့ၣ်ဒီး ကဘၣ်သ့ၣ်ညါလီၤသးက့ၤ, ပကဲမိၢ်ကဲပၢ်န့ၣ် ပကဘၣ်စိာ်ဖိစိာ်လံၤ, ဘၣ်စိာ်လၢအဘၣ်က့ၤအီၤ, နဘၣ်ဟးဃုတၢ်သ့ၣ်ညါစ့ၢ်ကီးလၢအဘၣ်က့ၤ, ဘၣ်ဘျီမိၢ်ပၢ်န့ၣ် ဖိတဂ့ၤဘၣ်န့ၣ် လိၣ်လၢမိၢ်ပၢ်အိၣ်က့ၤ, မိၢ်ပၢ်စိာ်စီၤတဘၣ်ဘၣ်, အတၢ်သ့ၣ်ညါတချုးလီၤအခံဘၣ်, ကဲအဖိကဲလံၤအဒိတဂ့ၤဘၣ်, ကဲဝဲအပကိးလၢ ဖီၣ်ဖံးမဲာ်ဖံးတဂ့ၤဘၣ်, အိၣ်ခုဒီးဒီးက့ၤ, စိာ်ဖိတဘၣ်အီတၢ်မူတၢ်ဆွဲဘၣ်, အမိၢ်ပၢ်အီဝဲဒၣ် မၤဝဲဒၣ်အိၣ်, စိာ်ဖိတမၢလၢ အိၣ်ဒီးတၢ်ကိၢ်တၢ်ဂီၤဘၣ် ကစၢ်မၤဝဲဒၣ်အိၣ်, အန့ၣ်တၢ်ဒိန့ၣ်ဂ့ၤကတၢၢ်ထူၣ်, ကဲတၢ်ဒိလၢအဂ့ၤ, ကဲမိၢ်ကဲပၢ်ပဘၣ်ဆိကမိၣ်ဒီးက့ၤ, တၢ်ခါအံၤန့ၣ် အတဂ့ၤဘၣ်လၢဖိလၢလံၤ, လီၤဘၣ်ပြးဂ့ၤဒီးပြးဂ့ၤ, လီၤဘၣ်ကၢဂ့ၤဒီးကၢဂ့ၤ, တၢ်လၢတဘၣ်ဘၣ်, ကဲဖိကဲလံၤဒီး ဆိကမိၣ်ဒီးက့ၤ, နကနၣ်တၢ်စိာ်တၢ်စီၤဒီးအိၣ်ဒီးတၢ်ဘူၣ်တၢ်ဘါန့ၣ်, လဲၤခါလဲၣ်လၢနမိၢ်ပၢ် အစိာ်နၤစီၤနၤ နဆိကမိၣ်ဂ့ၤဟံးန့ၢ်, မ့ၢ်တဂ့ၤဘၣ် အဒိမ့ၢ်တဂ့ၤဘၣ်ဒီး ထးဘၣ်ဃံးန့ၢ်ဘၣ်, အန့ၣ်တၢ်သ့ၣ်ညါစ့ၢ်ကီးအလိၣ်ဒိၣ်ဒီးက့ၤ, မ့ၢ်ကမိၢ်ပၢ်န့ၣ်ဒီး စးလီၤလၢဖိလံၤဂ့ၤကိးဂၤလီၤ. မ့ၢ်ကမိၢ်ပၢ်န့ၣ်ဒီး ကစိာ်ဖိစိာ်လံၤဒီး စိာ်ကီးလၢအဘၣ် စိာ်လီၤကီးလၢအဂ့ၤက့ၤ, အန့ၣ်တၢ်မုာ်တၢ်ခုၣ်အိၣ်ဝဲဒၣ်. ခွံခါတခါန့ၣ် ဟဲဘူးတၢ်စိာ်တၢ်စီၤ, ဟဲဘူးတၢ်ဘူၣ်တၢ်ဘါ, ဆူကၠီၤစုနသးတၢ်ဘူၣ်တၢ်ဘါတဂ့ၤ. တၢ်ဘူၣ်တၢ်ဘါန့ၣ်ခဲအံၤန့ၣ် ခီပညီဝဲဒၣ်လၢတၢ်စိာ်တၢ်စီၤ, ပှၤကညီလၢအအိၣ်ဒီးအသူအသ့ၣ်, အိၣ်ဒီးတၢ်သ့ၣ်ညါစ့ၢ်ကီး, တၢ်ဘူၣ်တၢ်ဘါန့ၣ် အမၢပှၤကညီကဲထီၣ်ပှၤကညီ, ပှၤကညီကဲထီၣ်ပှၤကညီဒ်လဲၣ်, ပကိး, မ့ၢ်တဲလၢကၠီၣ်တဲာ်န့ၣ် ပကိး ทำคนให้เป็นมนุษย์, มนุษย์ န့ၣ် ခီပညီ ပှၤကညီလၢအသူၣ်ထီၣ်သးထီၣ်, ပှၤကညီလၢအသူၣ် အီၣ်ဆူၣ်စါအိၣ်ဒီးတၢ်ကဖှဲကဖီ တၢ်ကဆှဲကဆှီ ပမ့ၢ်တဲခိန့ၣ် ဒ်သိးပှၤကညီဆူခိၣ်ထီၣ်မတၤန့ၣ် အအိၣ်ဒီးတၢ်စးလီၤဒံး အိၣ်ဒီးတၢ်ကီတၢ်ခဲဒံး တၢ်တသ့ၣ်ညါစ့ၢ်ကီးဝဲဒၣ် အခုၣ်ထီၣ်ဒံး ဆံၣ်ဆူဖးဒ့ဒံးရၣ်ဒံး ပှၤကညီလၢအဖးဆူၣ်ထီစးထီ လံာ်စီဆှံကစၢ်သူကစၢ်ဖး လၢဖးဒိၣ်ဖးထီ လၢအပူၤဖျဲးက့ၤတၢ်အၢတၢ်သီ ပူၤဖျဲးက့ၤတၢ်စးလီၤန့ၣ် အိၣ်ဒီးဝဲဒၣ်တခါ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  ပကဘၣ်စံးကွၢ် ပကဘၣ်ကး ကဘၣ်မၤလိတၢ်သိၣ်တၢ်သီ လၢကဖီလၢတၢ်ဘူၣ်တၢ်ဘါလၢ တမံၤတမံၤတကးတကးန့ၣ် အတၢ်သိၣ်တၢ်သီဒ်လဲၣ်ကးလီၤ. လၢအကကဲထီၣ်တၢ်မုာ်တၢ်ခုၣ် တၢ်ဘၣ်ဂ့ၢ်ဘၣ်ကျိၤ အိၣ်ဒီးအသူ အိၣ်ဒီးအသး အိၣ်ဒီးအဂ့ၢ် အိၣ်ဒီးအကျိၤ မုာ်သံးမုာ်နီၢ် လၢကမၤပူၤဖျဲးက့ၤတၢ်အၢတၢ်သီ တၢ်နာ်တၢ်ကျံၤ ပကိးဒီးက့ၤနုာ်တၢ်သိၣ်တၢ်သီ မၤဘူၣ်မၤဘါတၢ် ကနၣ်တၢ်သိၣ်တၢ်သီ လၢဃိာ်လၢဝၣ် လၢကဖီလၢဃိာ်လၢဝၣ်န့ၣ် နကဲက့ၤနုာ်ကွၢ်, နကဲကးကွၢ်, နကဲศึกษาဒီးကွၢ်, နကဲปฏิบัติဒီးကွၢ်, ဒီးခဲန့ၣ် တၢ်အၢတၢ်သီအကျဲန့ၣ် အိၣ်ရး ဒ်သိးပတဲဝဲဒၣ် ဃိာ်ဝၣ်န့ၣ် ကီၢ်ကၠီၣ်တဲၣ်န့ၣ် ခုၣ်ထီၣ်ခုၣ်လီၤ အကြဲန့ၣ် တကးဘၢဝဲနီတခီဘၣ်, ပှၤတပိာ်က့ၤနုာ်ဘၣ်, ဒီးဃီၣ်ပူၤခါဒီး အကြဲန့ၣ်အံၤကငီၢ်ဃီလီၤလီၤ, ကးတံာ်ဝဲဒၣ်ထီဘိ, ပှၤကညီန့ၣ်ဒီး ဃိလီၢ်က့ၤနုာ်က့ၤဝဲဒၣ်ဒီး အလီၢ်တအိၣ် အကျဲတအိၣ်လၢၤဘၣ်, တကဲဃီၣ်န့ၣ် အလီၢ်တအိၣ်လၢၤဘၣ်. ဖိဒံဖိသၣ်တကဲဒ်န့ၣ် လဲၤခါလဲၣ်ပတဲတဂ့ၤဘၣ်ဒီး တၢ်မိၣ်မၤသး, မူလံန့ၣ်အီၤတဂ့ၤဘၣ်, လၢအီၣ်ခီဆူၣ်အီၣ်ခီလံၣ်ဝဲဒၣ်, စံန့ၣ်တဂ့ၤဘၣ်, အီၣ်ခီဆူၣ်အီၣ်ခီလံၣ်ဝဲဒၣ်, တၢ်အ့ၣ်လီၢ်တိလီၢ်န့ၣ်တဂ့ၤဘၣ်ဒီး မၤခီဆူၣ်မၤခီလံၣ်ဝဲဒၣ်, အတၢ်ခါန့ၣ်တၢ်မၤသးဒ်န့ၣ် လၢတၢ်ဂ့ၤတၢ်ဘၣ်လၢအကဲထီၣ်တၢ်သ့ၣ်ညါစ့ၢ်ကီးလၢသူၣ်လၢသးကွၢ်လီၤသူၣ်ကွၢ်လီၤသး ကနၣ်တၢ်သိၣ်တၢ်သီမၤဘူၣ်မၤဘါ တၢ်ဂ့ၤလၢကမၤဝဲဒၣ်ဃီ တမၤဘၣ် တၢ်ဆၢကတီၢ် ကဟါကငီၢ်လီၤ တဘျီတဘျီမၤဘူၣ်မၤဘါတၢ်န့ၣ် အတၢ်เสียเวลาတဲဝဲဒၣ် မၤဘူၣ်တၢ်เสียเวลา ဟးမုၢ်ခီ အန့ၣ်တၢ်ဆိကမိၣ်န့ၣ် ဆီကလဲၤအသးဒ်န့ၣ် အမၢလၢတၢ်ကိၢ်တၢ်ဂီၤအါထီၣ် အမၢလၢတၢ်အ့ၣ်လိာ်တိလိာ် တၢ်တမုာ်တဖီဘၣ်လၢဇံၣ်လၢဃီ လၢဘီလၢမုၢ်အါထီၣ် အန့ၣ်အီၤကဲထီၣ်တၢ်ကိၢ်တၢ်ဂီၤဒီးတခါ ပကဘၣ်ဆိကမိၣ် မၤဒ်လဲၣ်ကလဲၣ်ကကဲထီၣ်တၢ်မုာ်တၢ်ခုၣ် က့ၤနုာ်ဘူးတၢ်ဘူၣ်တၢ်ဘါ အမံၤတဆံ ဟ့ၣ်လၢ အိၣ်ဒီးနတၢ်ဖံးတၢ်မၤလၢ အိၣ်ဒီးတၢ်ကဆှဲကဆှီ ပမ့ၢ်တဲကၠီၣ်တဲၣ်တဲဒၣ် ประพฤติสุจริตธรรม နတၢ်ဖံးတၢ်မၤ တမံၤတမံၤန့ၣ် ဟ့ၣ်လၢအကဲထီၣ်တၢ်ကိၢ်တၢ်ဂီၤတဂ့ၤ. နမၤတၢ် ပကိးလၢ การประกอบอาชีพ မုၢ်ဆ့ၣ်ဂီၤဟါအံၤမ့ၢ်နီၤ, တၢ်ဖံးတၢ်မၤ လၢနလုၢ်အီၣ်အ့ၣ်လုၢ်အီၣ်ဆၣ် လုၢ်အီၣ်နတၢ်အိၣ်မူ နမၤမ့ၢ်ကၢ်လဲၣ် စ့ကီးကၢ်ဖး ထးဘၣ်မၤတၢ်လၢ အကဲတၢ်ကိၢ်တၢ်ဂီၤ လီၤအုလီၤစၢၤ ဟးမုၢ်ဟးဂီၤပကဃၢၤဘၣ်, ဃီလၢတၢ်ဒီဂီၢ်ဘၣ်. မ့ၢ်ကၢ်ဘၣ်ဘျီဘၣ်မၤတၢ်ဖံးတၢ်မၤနီၤ အဂ့ၤဒီးပှၤနီၤမ့ၢ်, မ့ၢ်ကၢ်ဒီးအအၢဒီးပကဃၢၤ တၢ်ဖံးတၢ်မၤဘၣ်ကၢ်ကၢ်န့ၣ် အဂ့ၤဒီးနၤ အအၢပကဃၢၤ, မၤဒ်လဲၣ်ကၢ်လဲၣ်လၢ အဂ့ၤဒီးနၤ, မ့ၢ်ကၢ်ဒီးလီၤအုလီၤစၢၤပကဃၢၤဘၣ် မၤတခီ, ယိၤတယၢ်နၤဒ်သိး ပှၤဆါအီၤတၢ်မူတၢ်စွဲ, နန့ၢ်ဘၣ်ကျိၣ်န့ၢ်ဘၣ်စ့, နတၢ်ဂ့ၤအီၤ, နန့ၢ်ဘၣ်, မ့ၢ်ကၢ်လီၤအုလီၤစၢၤဒီးပကဃၢၤန့ၣ်, ဟးမုၢ်ဟးဂီၤပကဃၢၤန့ၣ် နကဲဆိကမိၣ်ဒီး အန့ၣ်တဲဒၣ် နတၢ်ဖံးတၢ်မၤဟ့ၣ်လၢအအိၣ်ဒီးတၢ်သဘျ့ တၢ်မူတၢ်စွဲ, အန့ၣ်အကဲတၢ်လၢတၢ်ဟးဂီၤပကဃၢၤအါကျါဘၣ်. မၤဟးဂီၤပကဃၢၤတဘၣ်ဒံးဘၣ်, မၤဟးဂီၤစံၣ် မၤဟးဂီၤဃီ မၤဟးဂီၤတၢ်အိၣ်မူ, မၤဟးဂီၤဂံၢ် မၤဟးဂီၤဘါ, အန့ၣ်တဲနၤထိယၤတခါန့ၣ် ဒ်တဲတၢ်မူတၢ်စွဲန့ၣ် တၢ်ကဃၢၤဒီးဘျ့လၢမံၤ, ဘၣ်ဘျီလဲၤမၤတၢ် တမံၤတမံၤတကးတကးအလီၢ်, အကိၢ်အဂီၤပကဃၢၤ နဲနကစၢ်ဒီး နန့ၢ်ဘၣ်ညီ, ဂ့ၤညီ, ဂ့ၤဒီးကစၢ်န့ၣ် ထဘၣ်မၤဘၣ်. မၤမနုၤလဲၣ် ဟ့ၣ်လၢအဂ့ၤဒီးနကစၢ်, ဂ့ၤဒီးပကဃၢၤ, အထိၣ်တအိၣ်ဘၣ်, အတကိၢ်တကဂီၤဘၣ် မၤတခီ, ဒ်သိးပမၤအီၣ်ဃု မၤအီၣ်ဆံၣ်, မၤတၢ်လဲၣ်တၢ်ကါ, မၤတၢ်တမံၤတမံၤတစၢ်တစၢ်လၢ ပအိၣ်မုာ်ဆ့ၣ်ဂီၤဟါညါနီၤ, ပကးပကိးဘၣ်ဆံၣ်န့ၣ် မၤဒ်လဲၣ်ကလဲၣ်ဒီး မုာ်မုာ်ခုၣ်ခုၣ် ဒီးနၤနၤသးသး, အန့ၣ်ကဲတၢ်လၢအဂ့ၤတဂ့ၤ, တဲက့ၤနၤဘၣ်ဃးလၢ ကျဲဒီတခါ တၢ်စိတၢ်စီတခါ တၢ်သ့ၣ်ညါစ့ၢ်ကီးဒီး လၢအကကဲထီၣ်တၢ်မုာ်တၢ်ခုၣ် ဃီဃီဒီးလၢ အကပူၤဖျဲးက့ၤတၢ်ကိၢ်တၢ်ဂီၤ ခဲလၢာ်န့ၣ်အမံၤ 10 မံၤ အကကဲတၢ်တမံၤဒီးလၢတၢ်ကဲတၢ်ဆိမိၣ်ဆိကမိၣ် တၢ်ဆိကမိၣ်ကယၤဒီးလၢပအိၣ်ပဆိးမုၢ်ဆ့ၣ်ဂီၤဟါ, နမ့ၢ်အိၣ်ဒီးတၢ်စိတၢ်စီတၢ်ဘူၣ်တၢ်ဘါ လၢသူၣ်လၢသးထီဘိထီဘိန့ၣ် အကဲတၢ်မုာ်တၢ်ခုၣ် တၢ်ခုၣ်တၢ်ဘါ တၢ်အံးထွဲကွၢ်ထွဲ ဟ့ၣ်လၢ ဟီၣ်ခိၣ်ချၢတဘ့ၣ်အံၤန့ၣ် အတၢ်ဆၢကတီၢ်လၢအကမုာ်ကခုၣ်န့ၣ် အါထီၣ်, ဃီဒီးတၢ်အဲၣ်တၢ်ကွံအါထီၣ်, ပအိၣ်ပဆိးန့ၣ် အိၣ်ဒီးတၢ်မုာ်တၢ်ခုၣ် တၢ်အဲၣ်တၢ်ကွံ မုာ်ထီၣ်ဆူ မဲာ်ညါနၤက့ ปัจจุบัน လဲၤဒီးဆူညါပၤ ปัจจุบัน န့ၣ် ခီပညီတၢ်တီၢ်ခဲအံၤ, တီၢ်ခဲအံၤမုာ်, ဆူညါပၤမုာ်ဒီးက့ၤ မုာ်ထီဘိထီဘိ ဘၣ်နံၤနံၤပတိၢ်နီၣ်တၢ်မုာ်တၢ်ပၢၤကီး, ဘၣ်နံၤနံၤပတိၢ်နီၣ်တၢ်တမုာ်တပၢၤဘၣ် ကအိၣ်ဝဲဒၣ်တနီၤ, ပတဲပတၢ်အိၣ်တၢ်ဆိးလၢပှၤကုၢ်ဒီး ကဲထီၣ်ပှၤကူပှၤကညီဟီၣ်ခိၣ်ချၢန့ၣ် ပမ့ၢ်န့ၢ်တၢ်မုာ်န့ၣ် တဘၣ်သးပ့ၤနီၣ်လီၤသးဘၣ်. ပမ့ၢ်န့ၢ်တၢ်နးဒီး တဘၣ်စူၢ် ဟးဂီၤဟးဂီၤ ဟးဂီၤ စူၢ်အုသးအုလီၤအုလီၤစှၤရၣ်လၢၤဘၣ်. ပဘၣ်သ့ၣ်ညါချုးလီၤတၢ်ခံ, တၢ်ကိးမံၤလၢအခုၣ်ထီၣ်အိၣ်ဒီးပှၤန့ၣ် အခုၣ်ထီၣ် အအိၣ်, အအိၣ်ဝံၤဒီးအကလီၤဖံးလီၤမၢ်ဒီးဝဲ မ့ၢ်ကၠီတဲတဲ เกิดขึ้น ตั้งอยู่ ดับไป ပကိးလၢ สัจธรรม တၢ်ကိးမံၤအခုၣ်ထီၣ်န့ၣ် အိၣ်ဝဲဒၣ်ဒ်န့ၣ် တၢ်နးအိၣ်ဒီးပှၤ တမ့ၢ်ကအိၣ်ဒီးပှၤထီဘိဘၣ်. တၢ်မုာ်အိၣ်ဒီးပှၤန့ၣ် တမ့ၢ်အကမုာ်ဒီးပှၤထီဘိဘၣ်. ဒီးအိၣ်ဒီးအမုာ် အိၣ်ဒီးတမုာ်, မ်ကၢ်ပကဲပှၤကညီန့ၣ် ပသးလီၤလၢတၢ်မုာ်ကိးလၢဂၤ, ပတသးလီၤတၢ်အၢတၢ်သီတၢ်ကိၢ်တၢ်ဂီၤနီတဂၤဘၣ်. တၢ်မုာ်တၢ်ခုၣ် လၢပအိၣ်တီၢ်ခဲအံၤ ပကိးလၢ ปัจจุบัน တၢ်တီၢ်ခဲအံၤနီၤ, တၢ်လၢတၢ်ပအိၣ်တီၢ်ခဲအံၤန့ၣ် တၢ်မုာ်တၢ်ခုၣ်လၢပဂ့ၤမၤ ပဂ့ၤမုာ်အီၤတၢ်စိတၢ်ကမီၤ, တၢ်လၢအလိၣ်ဒိၣ်ကတၢၢ်တန့ၣ် ခီပညီတီၢ်ခဲအံၤ ปัจจุบัน อดีต တၢ်လၢအပူၤဂ့ၢ်န့ၣ် အကမၤသးဒ်လဲၣ် တသ့ၣ်ညါလၢၤဘၣ်. အပူၤဝဲဒၣ်လံ. မ်ကၢ်န တၢ်လၢတၢ်ပူၤဂ့ၢ်န့ၣ် နကွၢ် တၢ်လၢအပူၤဂ့ၢ်ပမၤတၢ်ဒ်န့ၣ် ဒ်န့ၣ် ဒ်န့ၣ် အဂ့ၤဒ်န့ၣ် အအၢဒ်န့ၣ် နဆိကမိၣ်ထီၣ်က့ၤအီၤ, န พิจารณา วิเคราะห์ က့ၤအီၤ, ဆိကမိၣ်ကယၤက့ၤအီၤဝံၤ ปรับปรุงแก้ไข အီၤ, မၤဂ့ၤက့ၤလၢအဂ့ၤစ့, အန့ၣ်ခါန့ၣ်စ့, မ်ကၢ်ဒီးဘၣ်မနုၤကၢ်လၢအခုၣ်ထီၣ်လံန့ၣ် အခုၣ်ထီၣ်ဝဲဒၣ်လံ, နမၤဂ့ၤတစ့ဘၣ်. မ်ကၢ်နက့ၤ နဆိကမိၣ်က့ၤအီၤ နမၤ ปรับปรุง က့ၤအီၤစ့ အန့ၣ်ခါန့ၣ် ဟီဒီးတၢ်လၢဆူညါပၤ ပကိးလၢ อนาคต ဟဲကမၤသးဒ်လဲၣ်ဒ်လဲၣ်ဒ်လဲၣ်န့ၣ် နမ့ၢ်ဆိကမိၣ်တၢ်မိၣ်မၤနသးညါလဲၣ်, နဘၣ်မၤ အလိၣ်ဒိၣ်လၢတီၢ်ခဲအံၤ မ့ၢ်က อนาคต ကမၤသးဒ်လဲၣ်ခါန့ၣ် နမၤတစ့က့ၤဘၣ်, နမ့ၢ်တမၤတၢ်တီၢ်ခဲအံၤဘၣ်. မ့ၢ်ကတၢ်လၢအလိၣ်ဒိၣ်လၢပအိၣ်မုာ်ဆ့ၣ်ဂီၤဟါလၢအဂ့ၤမၤန့ၣ် ပမၤစ့ဂ့ၤမၤ မၤဒီးန့ၢ်ဘၣ် အသူအသးတပှၢ်တန့ၢ်ဘၣ် အဘျုးအဖှိၣ်န့ၣ် ခီပညီ တၢ်လၢတၢ်တီၢ်ခဲအံၤ ปัจจุบัน န့ၣ် အလိၣ်ဒိၣ်ထူၣ် တၢ်လၢအပူၤဂ့ၢ်တီၢ်ခဲအံၤ တၢ်ဆူညါပၢ် တၢ်လိၣ်ဒိၣ်လဲၣ်ခါလီၤ. အလိၣ်ဒိၣ်တီၢ်ခဲအံၤ ปัจจุบัน တီၢ်ခဲအံၤမၤတၢ်မ့ၢ်ဂ့ၤန့ၣ် တၢ်ဆူညါပၢ်ကဂ့ၤ, တီၢ်ခဲအံၤပမၤတဘၣ်ဘၣ် ဆူညါပၢ်ဒီးတၢ်တဘၣ်ဘၣ်. တဲက့ၤနၤဒီးဘၣ်ဃးလၢတၢ်မုာ်တၢ်ခုၣ်လၢတၢ်တီၢ်ခဲအံၤ တၢ်လၢအဂ့ၤမၤတီၢ်ခဲအံၤ ปัจจุบัน ဘၣ်ဂၤကတဲဝဲတီၢ်ခဲအံၤ ဘၣ်ဂၤကတဲဝဲဒၣ် ခီန့ၣ်အံၤ ကတဲဝဲဘျုးလၢ်မံၤဘျုးလၢ်စး ပှၤကညီအကလုာ်န့ၣ် တတီၤတီၤန့ၣ်တဲဒၣ် အကတဖျါလီၤသးတကဲး မ့ၢ်ဒ်ဒီး သ့ၣ်ညါနၢ်ပၢၢ် တီၢ်ခဲအံၤဧါ ခီန့ၣ်အံၤဧါ မုၢ်ဂီၤအံၤဧါ အန့ၣ်ဒီး တၢ်လၢအဂ့ၤမၤလၢတီၢ်ခဲအံၤ ปัจจุบัน ခီန့ၣ်အံၤန့ၣ် လၢအကစၢၤဒီးဆူတၢ်မုာ်တၢ်ခုၣ်တၢ်ခုၣ်တၢ်ဘါ တၢ်ဂ့ၤတၢ်ဘၣ်ဆူမဲာ်ညါ ပကိးလၢအနၢ်ခိတကး ဒီးတမံၤဒီး တခါဒီးလၢတဲက့ၤနၤ လၢတၢ်ဆၢကတီၢ် တီၢ်ခဲအံၤန့ၣ် ပကိးလၢ สัทธรรม สัทธรรมเจ็ดประการ အိၣ်ဝဲနွံမံၤနွံကၠး မ့ၢ်မၤ စးလီၤတၢ်မုာ်တၢ်ခုၣ်လၢ တၢ်တီၢ်ခဲအံၤန့ၣ် တၢတမံၤန့ၣ် အိၣ်ဒီးတၢ်စူၢ်တၢ်နာ် ပကိးလၢ ความศรัทธา တၢ်စူၢ်တၢ်နာ် နအိၣ်မုၢ်ဆ့ၣ်ဂီၤဟါကိးလၢဂၤန့ၣ် ခုထီၣ်ကဲပှၤကညီန့ၣ် တၢ်စူၢ်တၢ်နာ်ကဘၣ်အိၣ်, တၢ်စူၢ်တၢ်နာ်အိၣ်ကိးလၢဂၤလီၤ. မ့ၢ်တၢ်စူၢ်တၢ်နာ်တဂၤတဂၤန့ၣ် တလီၤဂာ်လၢသးဒီးဘၣ်. တဇံၣ်တဇံၣ်တဃီတဃီ တအူတအူ ဘၣ်နီၢ်နီၢ်စူၢ်နာ်နီၤ, ဘၣ်ဃးလၢတၢ်သိၣ်တၢ်သီ လၢကဖီတၢ်ဘူၣ်တၢ်ဘါ ဘၣ်နီၢ်နီၢ် လၢပကနၣ်တၢ်အံၤအိၣ်ဘျုးလၢ်မံၤ, ဘၣ်နီၢ်နီၢ်ကနၣ်တၢ်န့ၣ် အကစူၢ်နာ်ဘၣ်ဃးလၢတၢ်ဘူၣ်မ့ၢ်တဲလၢထဲတၢ်ဘူၣ်တၢ်ဘါကနီၤ, တၢ်ဘူၣ်တၢ်ဘါလၢพระพุทธศาสนา ဘၣ်ဃး ศาสนาพุทธ พระพุทธเจ้า တၢ်ကတိၤဒ်လဲၣ်ကလီၤ, အတၢ်သိၣ်တၢ်သီ တၢ်တဲလီၤဖးလီၤမုာ်လၢပမၤတၢ်အဂ့ၤန့ၣ် မၤသးဒ်လဲၣ်ကလီၤ, ပမၤအၢတၢ်န့ၣ် မၤသးဒ်လဲၣ်ကလီၤ အကန့ၢ်ဘၣ်ဝဲ, ဘၣ်နီၢ်နီၢ်ကနၢ်ပၢၢ်လၢ ศาสนาคริสต์နီၤ คริสตศาสนา အကစူၢ်ကနာ်ဘၣ်ဃးလၢ တၢ်သိၣ်တၢ်သီလၢ သးစၢ်ဒၣ် พระเยซู တဲလီၤဝဲဒၣ်ဒ်လဲၣ်ကလီၤ ဖးလီၤဝဲဒၣ် ဟ့ၣ်လၢအိၣ်ဒီးတၢ်မုာ်တၢ်ခုၣ် တၢ်ခုၣ်တၢ်ဘၣ်ဒ်လဲၣ်ကလီၤ, အန့ၣ်တၢ်စူၢ်တၢ်နာ်တမံၤတမံၤတကးတကး တၢ်အိၣ်ဝဲလၢတၢ်သိၣ်တၢ်သီပူၤန့ၣ်, မ့ၢ်ကဒီးပကဘၣ်အိၣ်ဒီးတၢ် သ့ၣ်ညါနၢ်ပၢၢ် တုၤလီၤထီၣ်ဘး, ဒီးဘၣ်နီၢ်နီၢ်ဒီး စူၢ်နာ် တၢ်ဘၣ်ဃးလၢတၢ်ဂံၢ်တၢ်ဂ့ၢ် တၢ်လုၢ်တၢ်လၢ် တၢ်ဒုၣ်တၢ်ထူ မ့ၢ်ကပကဲပှၤကူပှၤကညီန့ၣ် ပကဘၣ်မၤ ဘျုးလၢ်မံၤဘျီက ပကဘၣ်စူၢ်ဒီးတၢ်ဘူၣ်တၢ်ဘါက့ၤ, တၢ်ဘူၣ်တၢ်ဘါန့ၣ်ဟဲလၢခံ, ပကဘၣ်စူၢ်ဘၣ်နာ်ဂ့ၤလၢခံ, ဃီဒီးတၢ်လၢတၢ်လၢခံလၢပျၢၤန့ၣ် ခီမ့ၢ်ဝဲယၤလၢတၢ်စူၢ်တၢ်နာ်လၢတၢ်ဂ့ၢ်တၢ်ဂ့ၢ် တၢ်လုၢ်တၢ်လၢ် တၢ်ဒုၣ်တၢ်ထူ တၢ်ဒုၣ်တၢ်ထူန့ၣ် ပကဘၣ်စူၢ်ဘၣ်နာ်တနီၤ, တၢ်လဲၤခါလဲၣ်ဂ့ၤမၤ လဲၤခါလဲၣ်တဂ့ၤမၤဘၣ် ပတၢ်လုၢ်တၢ်လၢ် တၢ်ဟူးတၢ်ဂဲၤန့ၣ် ဘၣ်ဘျီတၢ်စူၢ်တၢ်နာ်လၢအပၢအသီန့ၣ် တဘၣ်လီၤသးဒီးပတၢ်ဂ့ၢ် ပတၢ်ဂ့ၢ် ပတၢ်လုၢ်ပတၢ်လၢ်ဘၣ်ဒီး ပကဘၣ်ဆိကမိၣ်ကီး ဆိကမိၣ်ကယၤ, အန့ၣ်တၢ်စူၢ်တၢ်နာ်န့ၣ် အါမံၤအါကး ဘၣ်နီၢ်နီၢ်တစူၢ်တနာ်တၢ်နီတမံၤဘၣ်, ကအိၣ်ဒီးဝဲတနီၤ, ပှၤကညီလၢတစူၢ်တၢ်နာ်တၢ်နီတမံၤန့ၣ် အကဲတၢ်လၢလီၤပျံၤသးဖုက့ၤ, ဘၣ်ဒီးပဘၣ်စူၢ်ဘၣ်နာ်တၢ်တမံၤဒီးတမံၤ, ဒီးစူၢ်နာ်တၢ်ဝံၤန့ၣ် ပကဘၣ်ဆိကမိၣ်ကယၤ နဂ့ၤစူၢ်တဂ့ၤစူၢ် ဂ့ၤနာ်တဂ့ၤနာ်, အန့ၣ်ပကိးလၢ ความศรัทธา တၢ်, ဘၣ်နီၢ်နီၢ် စူၢ်နာ်တၢ်တမံၤတမံၤတကးတကး, အလၢပကိးလၢအသူအသးတဘၣ်အိၣ်ဒီးက့ၤ အ งมงาย အိၣ်ဒီးက့ၤ, တဘၣ် งมงาย ဘၣ်, ဒီးတၢ်စူၢ်တၢ်နာ်ဒ်သိး တၢ်အူတၢ်ပီ တၢ်အူတၢ်ပီန့ၣ် အကဲတၢ်စူၢ်တၢ်နာ်ဒီးတခါဒီးက့ၤ, ဘၣ်မ့မ့ၢ်ဘၣ်ကစၢ်ဒီး အအိၣ်ဒီးခီၣ်ထံးခီၣ်လိၤ အဂ့ၤစူၢ်ဂ့ၤနာ်, ဘၣ်မ့မ့ၢ်တဂ့ၤစူၢ်ဂ့ၤနာ်ဘၣ်, အန့ၣ်အိၣ်လၢတၢ်ဆိကမိၣ်ကယၤတၢ်န့ၣ်, လဲၤခါလၢအဂ့ၤစူၢ်ဂ့ၤနာ်, လဲၤခါလၢအဂ့ၤ ဆိကမိၣ်ကယၤ ဂ့ၤဆီကလဲၤ ဒီးပကဆီကလဲၤ အန့ၣ်နတၢ်မုာ်တၢ်ခုၣ်အိၣ်ဝဲဒၣ်ခီပညီလၢ ปัจจุบัน တၢ်တခါဒီး လၢတၢ်စူၢ်တၢ်နာ်, နစူၢ်တၢ်နာ်တၢ်မ့ၢ်ဘၣ်လီၤ ပကိးလၢ จริต ဒၣ်ဝဲ, နတၢ်အိၣ်တၢ်ဆိးဒၣ်ဝဲ, ဒီးတၢ်မုာ်တၢ်ခုၣ်အိၣ်, လၢပာ်ဒီဂီၤ အစူၢ်တၢ်နာ်တၢ်ဒ်လီၤ. နအိၣ်ပာ်ကျါ နဘၣ်စူၢ်ဘၣ်နာ်တၢ်တကးဃီ ပြီပြီပြီ, နတၢ်မုာ်တၢ်ခုၣ်အိၣ်, နအိၣ်တတီၤဃီ နစူၢ်တၢ်နာ်တၢ်ဂၤကးကးန့ၣ် နတၢ်မုာ်တၢ်ခုၣ်တအိၣ်ဘၣ်. ပှၤဂၤဒၢတဖျၢၣ်န့ၣ် စူၢ်နာ်တၢ်ခံကး, စူၢ်နာ်တၢ်န့ၢ်ကးအိၣ် န့ၢ်ကးအိၣ် နတၢ်မုာ်တၢ်ခုၣ်တအိၣ်ဘၣ်. နဘၣ်တဘၣ်ယုၢ်တံၢ်လၢတၢ်စူၢ်တၢ်နာ် အမံၤအါကးဘၣ်. နခုဒီးကဲပှၤကညီဟီၣ်ခိၣ်ချၢန့ၣ် ကိးလၢမံၤန့ၣ် အမၢပာ်မုာ်ပာ်ဂဲၤအိၣ်ဒီးတၢ်မုာ်တၢ်ခုၣ်ကိးလၢခါလီၤ. ပမ့ၢ်ဆိကမိၣ် เปรียบเทียบ ဒီးတၢ်ကဃၢၤန့ၣ်နီၤ, တၢ်ကဃၢၤန့ၣ် ကမ့ၢ်ဝဲဒ်သိးတၢ်မၤလိမၤဒိးတၢ်ခဲအံၤမ့ၢ်နီၤ. တဂၤန့ၣ် နမၤလိတၢ်ဘျုးလၢမံၤလီၤ. မၤလိ คณิตศาสตร์ က့ၤ, မၤလိ วิทยาศาสตร์ က့ၤ, မၤလိ สังคม က့ၤ, สุขะ က့ၤ, พละ က့ၤ, အန့ၣ် ฟิสิกส์ เคมี တဂၤ နမၤလိတၢ်တခါခါန့ၣ် တၢ်ဆိကမိၣ် ပကိးလၢတၢ်မၤလိခါန့ၣ် အိၣ်ဝဲဒၣ်တကးတကး, အတၢ်စူၢ်တၢ်နာ်လဲၤဒၣ်ဝဲတကးဒီး คณิตศาสตร์ န့ၣ် နာ်ဝဲတကး, วิทยาศาสตร์ နာ်ဝဲတကး สังคม န့ၣ် အတၢ်တဲလဲၤတကး, မ်ကတၢ်ကိးမံၤန့ၣ် ကဲတၢ်သ့ၣ်ညါတၢ်မၤလိ, နဘၣ်သ့ၣ်ညါကိးလၢမံၤ သ့ၣ်ညါတုၤလီၤထီၣ်ဘး, မ်ကပကိးအလၢ်အိၣ်ဒၣ်ဝဲ တမံၤတမံၤတကးတကးလီၤ. နစူၢ်နညါညါလဲၣ်သ့ ပှၤလၢအကဲနကဲပှၤဂ့ၤဃီ, ထဘၣ်ယုၢ်တံၢ်ဘၣ် တကးတကး, မုၢ်လၢနတၢ်အိၣ်မုာ်အိၣ်ခုၣ်လၢနတၢ်အိၣ်တၢ်ဆိးလၢမုၢ်ဆ့ၣ်ဂီၤဟါ တၢ်ဒီဂီၤ အန့ၣ်မၤသးဒ်န့ၣ် ဘၣ်ဂၤဘျီအိၣ်တစံၣ်, တစံၣ်ဒီးတၢ်စူၢ်တၢ်နာ်အိၣ်အါမံၤအါကး, ဘၣ်ဘျီကဲထီၣ်က့ၤတၢ်ထံဆးဖးဒ့, အန့ၣ်တစံၣ်တခီန့ၣ်အိၣ်ဘျုးလၢမံၤ မ့မ့ၢ်တၢ်အိၣ်တၢ်ဆိးကျါ နီၢ်တစံၣ်န့ၣ်အိၣ်ဝဲဒၣ်ခံမံၤခံကး, ဒီးဘၣ်ဝဲသၢမံၤသၢကးအိၣ်, မ်ကန့ၣ်ခါန့ၣ် ပကဘၣ်သ့ၣ်ညါနၢ်ပၢၢ် ခီဖျိလိာ်သး, သ့ၣ်ညါနၢ်ပၢၢ်ခီဖျိလိာ်သး ကဲထီၣ်က့ၤတၢ် အတိစၢၤမၤစၢၤ, တၢ်ဆီကလဲၤ, တၢ်သ့ၣ်ညါသ့ၣ်ခီ, တၢ်စူၢ်တၢ်နာ်, မ်ကဂ့ၤလၢပှၤအိၣ်တဒၢတလီၢ်, ဒၢတဖျၢၣ်န့ၣ် ပှၤဂၤဂၤအဖိ စူၢ်တကး, အမိၢ်အပၢ်စူၢ်တကး, ပှၤကဒီးအမါစူၢ်တကး အဝၤစူၢ်တကးဒီး တၢ်နအိၣ်တဒၢတဖျၢၣ်ဃီ, ဘၣ်ဘျီကဲထီၣ်က့ၤတၢ်ဆံးဆံးဖးဒ့က့ၤဒီး, အန့ၣ်ပမ့ၢ်ဆိကမိၣ်တံၢ်တံၢ် ဆိကမိၣ်တံၢ်တံၢ်န့ၣ် တၢ်အိၣ်တၢ်ဆိးန့ၣ် နအိၣ်လၢတၢ်လၢဒၢလၢလီၢ်န့ၣ် မၤဃီတကးဃီ, တၢ်မုာ်တၢ်ခုၣ်အိၣ်ထီၣ်ဝဲဒၣ် ဃးဃ့လီၤ. အန့ၣ်ကဲဆိကမိၣ်ဒီးပှၤကွၢ်နၤ မ့ၢ်ပတဲဒၣ်ဒီး တမ့ၢ်လၢကဘၣ်ထံဘၣ်ဒိဘၣ်တိပှၤနီတဂၤဘၣ်. အကဲတၢ်ဆိကမိၣ်ကယၤလၢအဂ့ၤကီ, ပမၤဒ်လဲၣ်ကလဲၣ်ဒီး နအိၣ်မုာ်အိၣ်ခုၣ်လၢ ပကိး โลกปัจจุบัน โลกปัจจุบัน တၢ်တီၢ်ခဲအံၤလၢနခုထီၣ်တၢ်နီၢ်ကီၢ်, ပမ့ၢ်ဘၣ်ကးနဘၣ် ยอมรับ တၢ်နီၢ်ကီၢ်တနီၤဒီး, ဘၣ်ဂၤတ ยอมรับ တၢ်နီၢ်ကီၢ်ဘၣ်, တၢ်နီၢ်ကီၢ်ခုထီၣ်ဒ်န့ၣ် မ့ၢ်ကတ ยอมรับ ဘၣ်အိၣ်နီၤက့, ခဲလၢာ်နမ့ၢ်တ ยอมรับ တၢ်နီၢ်ကီၢ်ဘၣ်န့ၣ် နတၢ်ကိၢ်တၢ်ဂီၤအိၣ်, တၢ်တမုာ်သူၣ် တၢ်တမုာ်သး, တၢ်ခါန့ၣ်တၢ်, မ့ၢ် နဘၣ် ยอมรับ တၢ်နီၢ်ကီၢ်ဝံၤန့ၣ်, နဘၣ်မၤဒီးတၢ်နီၢ်ကီၢ်, ဝံၤဒီးနတၢ်မုာ်သူၣ်မုာ်သးအိၣ်ဒၣ်ဝဲလီၤ, တၢ်မုာ်တၢ်ခုၣ်အိၣ်ဒၣ်ဝဲ, အန့ၣ်တၢ်ပှၤဂၤယုၢ်တံၢ်တၢ်, နမ့ၢ်ယုၢ်တၢ်, တၢ်ကိးမံၤန့ၣ် နမ့ၢ်ဖီၣ်ဃာ် နမ့ၢ်ယီဃာ်အီၤ နမ့ၢ်ဟံးဃာ်အီၤန့ၣ်ဒီး အနးနးဖဲန့ၣ် ခဲလၢာ်နပြၤလီၤက့ၤအီၤဒီး လဲၤဖှံ, တၢ်ဒ်မၤသးဒ်န့ၣ်ဒီး, အန့ၣ်တၢ်မုာ်တၢ်ခုၣ်ဒီးလၢပအိၣ်တီၢ်ခဲအံၤန့ၣ်တခါဒီး, ခံခါတခါန့ၣ် တၢ်မဲာ်ဆှးခိၣ်ဖီ ပကိးလၢ หิริ, တၢ်မဲာ်ဆှးခိၣ်ဖီတခါန့ၣ် တမ့ၢ်မဲာ်ဆှးဒ်သိး ထံၣ်လၢသးအ့ၣ် တိဒိၣ်လၢသးတဘူၣ်ဘၣ် မဲာ်ဆှး မုၣ်ကနီၤဖိသၣ်ခွါဂ့ၤဂ့ၤ, ပတိၢ်နီၣ်လၢသး အန့ၣ်တမ့ၢ်ဘၣ် တမ့ၢ်တၢ်မဲာ်ဆှးဒ်န့ၣ်ဘၣ်. ပ หิริ တခါန့ၣ် တၢ်မဲာ်ဆှးခိၣ်ဖီလၢတၢ်မဲာ်ဆှးလၢမၤတၢ် အတၢ်အၢတၢ်သီ, မၤတၢ်အၢတၢ်သီတဘူၣ်ဘၣ် မဲာ်ဆှး, မဲာ်ဆှးလၢ အတၢ်ခါန့ၣ် တဘၣ်ဘၣ်ဒီး မၤဒီး အကကဲထီၣ်တၢ်ကိၢ်တၢ်ဂီၤဒ်န့ၣ် တၢ်မဲာ်ဆှးလၢဒ်န့ၣ်ကၢ်, ပှၤကိးဂၤန့ၣ် ပအိၣ် ปัจจุบัน ပအိၣ်တီၢ်ခဲန့ၣ် ပဘၣ်မဲာ်ဆှးဘၣ်ဃးလၢ မၤတၢ်အၢတၢ်သီ, ထီၣ်ဘၣ်မၤတၢ်အၢတၢ်သီဘၣ် မၤတဘူၣ်ဘၣ်, မဲာ်ဆှး အံၤခါန့ၣ် ကဲ คุณธรรม ကဲတၢ်သိၣ်တၢ်သီတခါလၢ အဂ့ၤအိၣ်ဒီးပှၤ လၢတၢ်တီၢ်ခဲအံၤ, နမ့ၢ်တမဲာ်ဆှးလၢတၢ်ဖံးတၢ်မၤလၢတၢ်အၢတၢ်သီဘၣ်န့ၣ် အကဲတၢ်ကိၢ်တၢ်ဂီၤ, ခဲလၢာ်နမဲာ်ဆှးခိၣ်ဖီလၢနမၤတၢ်အၢတၢ်သီလဲၣ်န့ၣ် တၢ်မုာ်တၢ်ခုၣ်အိၣ်ဒီးလၢ တီၢ်ခဲအံၤ ဃီလဲၤဆှၢဒီးဆူနတၢ်အိၣ်တၢ်ဆိးဒီးဆူညါပၤဒီး အနၢ်ခိတၢ်ကါဒီး အန့ၣ်တၢ်မဲာ်ဆှးခိၣ်ဖီ ပှၤဂၤမၤတၢ်အၢတၢ်သီဒ်သိး ပတဲတၢ်တဂ့ၤမၤဘၣ်မၤနီၤ ဒီးဖိဒံဖိသၣ်ဒီးခဲနီၤ တၢ်မူလံန့ၣ် မီၢ်ထူန့ၣ် အတဂ့ၤအီဝဲ သံ တၢ်မူတၢ်ကွဲန့ၣ် တဂ့ၤအီၤဘၣ်, တၢ်အ့ၣ်လိာ်တိလိာ်တၢ်ထိတၢ်တီန့ၣ် တဂ့ၤမးဘၣ်, အမၤဝဲဒၣ်ဘူး အမဲာ်တဆှးဘၣ်. ပှၤလၢအအိၣ်ဒီး คุณธรรม န့ၣ် တၢ်ဒ်န့ၣ်ကမၤတဘူၣ်ဒီး မဲာ်ဆှးလၢ်ဒီး, အီၣ်မူလံ ပကတဲပှၤ ပကအိၣ်ဒီးတၢ်ဒ်ဒဲးဒ်န့ၣ် အမၤတဘူၣ်ဘၣ် မဲာ်ဆှး, အမ့ၢ်ပမ့ၢ်မဲာ်ဆှးလၢမၤတၢ်တဂ့ၤဘၣ်န့ၣ် အဂ့ၤအီၤ, ပှၤတခဲဒီးမဲာ်တဆှးဘၣ်န့ၣ် အီၣ်မူလံ အမ့ၢ်အီစံ ထိလၢစၢ်တိလၢစၢ် ဘၣ်ဘျီတိတၢ် တၢ်ပိာ်တၢ်တဲ လၢပာ်ခံပာ်လိကဲဒီးတကိးတဂီၤ အမဲာ်တဆှး, အန့ၣ်ခဲလၢာ်မၤသးဒ်န့ၣ် တၢ်ကိၢ်တၢ်ဂီၤခုဒီး နမ့ၢ်မဲာ်ဆှးလၢနမၤတၢ်အၢန့ၣ် အကဲတၢ်လၢအဂ့ၤ, အန့ၣ် ခံခါတခါဒီး ဘၣ်ဃးလၢတၢ်အိၣ်တၢ်ဆိးတၢ်မုာ်တၢ်ခုၣ်လၢတီၢ်ခဲအံၤန့ၣ် ပဘၣ်မဲာ်ဆှးဘၣ်ဃးလၢတၢ်မၤတၢ်တဂ့ၤဘၣ်. သၢခါတခါန့ၣ် တၢ်အိၣ်ပလံၤသးဖုဒီး တၢ်ပလံၤသးဖုဘၣ်ဃးလၢ မၤတၢ်လၢအတဂ့ၤဘၣ်ဒီး ပကိးလၢအိၣ်တပာ် တၢ်ပလံၤ, တမ့ၢ်ပလံၤတမုၢ်ဃၢ်ဘၣ်, ပကိးအီၣ်ပလံၤတၢ် ပလံၤတၢ် ဘၣ်ဂၤတဲ ပှဲၤပတဲအီၣ်ပလံၤတၢ် ဘၣ်ဂၤတဲပလံၤတၢ် ဘၣ်ဂၤတဲပလံၤတၢ် ပလံၤတၢ်အိၣ်ဒီး တဲဝဲချ့ ပလံၤ မၤချ့ချ့ကဲက့ၤပလံၤ, ပလံၤတၢ်, တၢ်လၢတၢ်ပလံၤန့ၣ်နီၤ, နဘၣ်ပလံၤတၢ်ဘၣ်ဒီးယအီၤ, လဲၤခါလဲၣ်ဂ့ၤပလံၤ, လဲၤခါလဲၣ်တဂ့ၤပလံၤဘၣ်, တဘၣ်ကဘၣ်ပလံၤဘၣ်. ပတဲပှၤကညီန့ၣ် တၢ်ကူၣ်တၢ်လီၤလၢပှၤကညီန့ၣ် အလီၤပလံၤရၣ်တဂ့ၤတမုၢ်ဃၢ် ပတဲပလံၤတမုၢ်ဃၢ် ဘၣ်ဂၤတဲတမုၢ်ဃၢ်, ဘၣ်ဂၤမၤအၢမၤသီတၢ် တၢ်ဘူၣ်တၢ်ဘါတမၤနီတခီဘၣ်, မ့ၢ်ယအီၣ်ပလံၤဒီးတမုၢ်ဃၢ်ဒီး, တဲတဲဘၣ်တၢ်အၢတၢ်သီဘၣ် လီၤပလံၤဒိၣ်န့ၣ်ဂ့ၤတမုၢ်ဃၢ်, တမုၢ်ဃၢ်ကလီၤပှၤ ကကူၣ်ပှၤလီၤပှၤလၢမုၢ်ပှၤညီ, အိၣ်ဒီးတၢ်ကိၢ်တၢ်ဂီၤ အိၣ်ဒီးတၢ်အ့ၣ်လိာ်တိလိာ် အိၣ်ဒီးတၢ်လီၤအုၣ်လီၤစၢၤန့ၣ် တအိၣ် တမုၢ်ဃၢ် အကလီၤနၤတမီၢ်န့ၣ်တအိၣ်ဘၣ်. ပှၤကညီန့ၣ် ကူၣ်လီၤသးလီၤလီၤသး ကဲထီၣ်က့ၤတၢ်အ့ၣ်လိာ် ကဲထီၣ်က့ၤတၢ်ကိၢ်တၢ်ဂီၤန့ၣ် ခၢၣ်ထီၣ်ကလီၤ. အန့ၣ် ပတဲ ผีหลอกไม่เท่าคนหลอกคน တမုၢ်ဃၢ်လီၤနၤန့ၣ် အတလီၤပလံၤဒ်သိးပှၤကညီလီၤလီၤသးဘၣ်. ပှၤကညီလီၤလီၤသးန့ၣ် လီၤပလံၤသးဖုဒိၣ်န့ၢ်က့ၤတၢ်ကဃၢၤတုၤ တၢ်လၢပှၤကညီန့ၣ် ပကဘၣ်အီၣ်ပလံၤသးဖုတၢ်ဒဲးဘး တၢ်အၢတၢ်သီ, နမ့ၢ်တအီၣ်ပလံၤတၢ်ဒဲးဘးဘၣ်န့ၣ် တၢ်ကိၢ်တၢ်ဂီၤခုဒီး, ဘၣ်ဃးတဲအၢ တၢ်ဒဲးဘး တၢ်ဒဲးဘးတၢ်ကိၢ်တၢ်ဂီၤတၢ်အၢတၢ်သီမၤသးဒ်လဲၣ် ယလဲၤတအီၣ်ပလံၤဝဲ, အကစၢ်ဒိၣ်ဆံးဒိၣ်လဲၣ် နသးကဆီဧါ, ပာ်ဂီၤထံး ယကတချါဂီၤထံး, ဘၣ်ဃးတဲဝဲဒ်န့ၣ်အိၣ် နတထံၣ်ဘၣ် တၢ်ဒဲးဘးတၢ်ဘူၣ်န့ၣ် ပတထံၣ်ဘၣ်. ပကိးရူအကဲ นามธรรม တမ့ၢ် รูปธรรม ဘၣ်. အကစၢ်တအိၣ်ဘၣ်. အအိၣ်လၢကဝံၤကလၤ အိၣ်လၢသူၣ်လၢသး တၢ်သ့ၣ်ညါ สัมผัส စ့လၢသူၣ်လၢသး လၢတၢ်အိၣ်တၢ်ဆိး, နတထံၣ်အဒီဒုဒ်သိးကဆီကသ့ၣ်, နတထံၣ်အဒီဒုဒ်သိးကျိၣ်စ့ဘၣ်. မ့မ့ၢ်ကျိၣ်စ့န့ၣ် နထံၣ်အကစၢ် အမၤသးဒ်န့ၣ်နီၤ ပအီၣ်ပလံၤသးဖုတၢ်, ပအိၣ်ဟီၣ်ခိၣ်ချၢန့ၣ် နဂၤလၢအီၣ်ပလံၤဘၣ်ဃးလၢမၤတၢ်ဒဲးဘးမၤတဘူၣ်ဘၣ် ပလံၤကျါဆီ, အသူအသး မ့မ့ၢ်မၤတၢ်န့ၣ် အခုထီၣ် ပကိးလၢ ผลแห่งกรรม န့ၣ် ကမၤသးဒ်န့ၣ်, လၢအီၣ်ပလံၤသးဖုဝဲဒၣ်, အန့ၣ်တၢ်ခဲလၢာ်ပှၤကညီအီၣ်ပလံၤသးဖု ผลแห่งกรรม လဲၣ်န့ၣ်, တၢ်မုာ်တၢ်ခုၣ်အိၣ်ထီၣ် တၢ်ဂ့ၤတၢ်ဘၣ်အိၣ်ဝဲဒၣ်, ခဲလၢာ် ผลแห่งกรรม ကမၤသးဒ်လဲၣ်ဒီး ขึ้นต่ออนาคต တဲဝဲဒၣ် ဘၣ်ဃးတဲ ปัจจุบัน ဒီး တၢ်မိၣ်မၤ တၢ်မိၣ်မၤလဲၣ်လၢမၤဆွ့ခီ, ปัจจุบัน ခုထီၣ်တစိၤဒီး လဲၤခါလဲၣ်ဘၣ်သးဒီးမၤဆွ့ဧါ, ဒီးဂၤဆိကမိၣ်ဝဲဒ်န့ၣ်အိၣ်ဒီး တၢ်မူတၢ်ကွဲခုထီၣ်ပှၤကညီကဲတစိၤန့ၣ် မၤဂီၤကိးမံၤကိးမံၤမး တဲဝဲဒ်န့ၣ်အိၣ်လီၤက့ၤ, တၢ်ဂ့ၤဧါတၢ်တဂ့ၤဧါဒီး ပှၤလၢ သးဘၣ်ညါလဲၣ်ဒီး မၤဆွ့လီၤ, ခုထီၣ်တစိၤညါအံၤဒီး မ့ၢ်တမၤဒ်န့ၣ်ဒီး เสียชาติเกิด တဲဝဲ, ခုထီၣ်တစိၤဒီး မၤကိးမံၤကိးကၢ်, ဒ်န့ၣ်အိၣ်ဒီးက့ၤအီၤ ပှၤကညီလၢပကိးလၢအ ปัญญา မ့ၢ်တအိၣ်ဘၣ်န့ၣ်, အတၢ်ခိၣ်နူာ်ခိၣ်ပျ့ၤတၢ်ခုတၢ်ဆှးတအိၣ်ဘၣ်. ပှၤကညီလၢတၢ်ခုတၢ်ဆှးန့ၣ် ခုထီၣ်တစိၤန့ၣ်, တၢ်လၢအဂ့ၤမၤဒီးမၤ, တၢ်လၢအဂ့ၤကဲထီၣ်တၢ်အ့ၣ်လိာ်တိလိာ်တၢ်ညါ ပတမၤဘၣ်. ပခုထီၣ်ကဲပှၤကညီ ပဘၣ်မံ ศักดิ์ศรีความเป็นมนุษย์ ပသူၣ်ထီၣ်ပသးထီၣ် ပခုထီၣ်တစိၤဒီး ပကမၤဂီၤတၢ်လၢအဂ့ၤ. အန့ၣ်ပှၤကညီလၢအခုအဆှးန့ၣ် အတဆိကမိၣ်ဒ်န့ၣ်ကၢ်. ပှၤကညီလၢအတၢ်ဆှးတအိၣ်ဘၣ်န့ၣ် ကဆိကမိၣ်ဝဲ မၤကိးမံၤဖးလီၤ တၢ်ဂ့ၤတၢ်အၢဧါ. ခုထီၣ်န့ၣ် မၤသးဒ်န့ၣ် အခးယဲၢ်နသန့အိၣ်ဟီၣ်ခိၣ်ချၢန့ၣ် အန့ၣ်ကဲဆိကမိၣ်ဒီးကွၢ်. နသးဆိကမိၣ်ဘၣ်ပှၤကညီလၢအခုအဆှး မ့ၢ်နဆိကမိၣ်ဘၣ်ပှၤကညီလၢအ สิ้นคิด လီၤ. နကဲဆိကမိၣ်ကယၤဒီးကွၢ်. အန့ၣ်တၢ်မုာ်တၢ်ခုၣ်လၢတၢ်အိၣ်ဒီး တခဲဒီးတခါဒီး လွံၢ်ခါတခါန့ၣ် တၢ်သ့ၣ်ညါစ့ၢ်ကီး တၢ်ကနၣ်တၢ်အရး, ပကိးလၢ พหูสูตร, พหูสูตร န့ၣ် ပှၤလၢအသ့ၣ်ညါတၢ်ရး, နအိၣ် မုၢ်ဆ့ၣ်ဂီၤဟါအံၤနီၤ နအိၣ် ปัจจุบัน န့ၣ်နီၤ နသ့ၣ်ညါတၢ်အါန့ၣ် အဓိပ္ပာယ်ဘျၢ အန့ၢ်ဘၣ် ပှၤကညီလၢအတၢ်သ့ၣ်ညါစှၤ နတၢ်သ့ၣ်ညါစှၤန့ၣ် ဒ်သိး နတၢ်အိၣ်တၢ်ဆိးန့ၣ် အတတုၤသီဘၣ်ကဃုဘၣ်. နတၢ်အိၣ်တၢ်ဆိး အကတၢ်သဘျ့ဘၣ်ကီတၢ်သဘျ့န့ၣ် ကစှၤဝဲဒၣ် နကဘၣ်မၤလိမၤဒိးဃုတၢ်ခုတၢ်ဆှါ, ဃုသ့ၣ်ညါသ့ၣ်ခီတၢ် ကနၣ်တၢ်သိၣ်တၢ်သီဒ်သိးပတဲက့ၤနၤအံၤ, နကနၣ်တၢ်သိၣ်တၢ်သီန့ၣ် အမၢလၢနတၢ်အိၣ်မုာ်အိၣ်ခုၣ် တၢ်ခုၣ်တၢ်ဘၣ် တၢ်သ့ၣ်ညါသ့ၣ်ခီ တၢ်လုၢ်အီၣ်အ့ၣ်လုၢ်အီၣ်ဆးဒီးတခါလၢယီၤ တဲတဲန့ၣ် တၢ်လုၢ်လၢသူၣ်လၢသးန့ၣ် အကဲတၢ်လုၢ်အီၣ်တၢ်အိၣ်မူတခါ, နဟးဃုကျိၣ်ဟးဃုစ့ ဟးဃုမၤလဲၣ်မၤကၤ မၤဒိၣ်ကဲတၢ်လုၢ်အီၣ်အ့ၣ်လုၢ်အီၣ်ဆး လုၢ်အီၣ်တၢ်အိၣ်မူတခါဒီး လုၢ်အီၣ်လၢတၢ်ဘ့ၣ်ခိၣ် เลี้ยงกาย ဘၣ်ကီ တၢ်သိၣ်တၢ်သီန့ၣ် เลี้ยงใจ เลี้ยง ဘၣ်ကီတၢ်လုၢ်လၢသူၣ်လၢသးတၢ်အိၣ်တၢ်ဆိး ဘျီတခါဒီး နကဘၣ်လဲၤသကြဲးဒီး နကလုၢ်အီၣ်ထဲနတၢ်ဘ့ၣ်ခိၣ်နီၤ နကဃုကျိၣ်ဃုစ့မၤတၢ်ဃုတၢ်ဃီၣ်လၢတၢ်ပျီတခါ နတၢ်အိၣ်ညီ နတၢ်သ့နီၤ နတၢ်မုာ်တအိၣ်ဘၣ်. မၤဂၤဒၢဒိၣ်န့ၣ် မံၤတမုာ်အအိၣ် ဒၢဒိၣ်ဒၢထီ မ့ၢ်ကဒီး မံၤဒီး ဒၢဒိၣ်မံၤတမုာ် အတၢ်လီၢ်ကဖုမံၤတမုာ်ဘၣ်. ဘၣ်ဂၤဒီးမံၤ အဒၢဆံကငီၢ်လီၤ အိၣ်လီၤပီၢ်လီၤဒီး မံၤမုာ်မံၤဂ့ၤဒီး အန့ၣ်အမၤသးန့ၣ် နသးမၤလဲၣ်ခါလီၤ. နမၤမီၣ်ဘၣ်တၢ်ကိးမံၤန့ၣ် မၤတၢ်မီၣ်ဘၣ်. အန့ၣ်တၢ်သ့ၣ်ညါသ့ၣ်ခီ သ့ၣ်ညါတၢ်ဒ်ရးလဲၣ် အန့ၣ်တၢ်မုာ်တၢ်ခုၣ်ဒ်အါ, အန့ၣ်နဘၣ်သ့ၣ်ညါတၢ်, အန့ၣ်နီၤ ကနၣ်တၢ်သိၣ်တၢ်သီ, ဃုသ့ၣ်ညါမၤလိမၤဒိ, ဒ်သိးပှၤဖိဒံဖိသၣ်န့ၣ် ပကဘၣ်မၤလိမၤဒိတၢ်, ဃုတၢ်ခုတၢ်ဆှါ, ဃုဖး, နတၢ်မုာ်တၢ်ခုၣ် ပၣ်ကၠူဘၣ်န့ၣ်နီၤ, ဃုတၢ်သ့ၣ်ညါသ့ၣ်ခီ, ဃုမၤလိမၤဒိ, မၤဖံးမၤလိ, တဘၣ်ကုာ်လၢမၤလိမတၤဘၣ်, တဘၣ်ကုာ်လၢကနၣ်တၢ်သိၣ်တၢ်သီဘၣ်, တဘၣ်ကုာ်လၢတၢ် တၢ်ဟူးတၢ်ဂဲၤလၢအကဲထီၣ်တၢ်မုာ်တၢ်ခုၣ်ထီၣ်ခဲအံၤဘၣ်. အန့ၣ်ဘၣ်ဃးလၢတၢ်သ့ၣ်ညါနၢ်ပၢၢ် အသဲးခါတခါန့ၣ် တၢ်ခုဒီး တၢ်ခုဖံးခုမၤခု ဒ်သိးတဲတၢ်မၤလိခီန့ၣ် ခုမၤလိမၤဒိ ခုတၢ်ဟူးတၢ်ဂဲၤ တၢ်ခုန့ၣ် အကဲတၢ်လၢ ပၣ်ကၠူဘၣ်န့ၣ် နမ့ၢ်ခု အဆၢဒီးဆူနတၢ်အိၣ်မူဆူညါပၤန့ၣ် ပှၤကညီတၢ်တအိၣ်တစၢဘၣ်ဒီးခဲအံၤ အိၣ်ဒီးတၢ်ကိၢ်တၢ်ဂီၤ ခီပညီလၢပၣ်ကၠူဘၣ်လၢညါန့ၣ် အမၤဝဲဒၣ် အတခုဘၣ်အဃိန့ၣ် တၢ်ခုန့ၣ် တမ့ၢ်ခုထဲမၤတၢ်တကးဘၣ်, ခုလၢဟးဃုတၢ်ဟူးတၢ်ဂဲၤ, ခုလၢတၢ်မၤလိမၤဒိ, ခုလၢတၢ်ဖံးတၢ်မၤကီလၢမံၤ, အန့ၣ်တၢ်ခုတၢ်ဆှါ, တၢ်ခုန့ၣ် အကလဲၤဒီးတၢ်ခုတၢ်ဆှါ ဘၣ်ကီတၢ်ခုတၢ်ဆှါ တၢ်ခုတၢ်ဆှါန့ၣ် ခီပညီ ခုန့ၣ် ပဘၣ်ဆှါကီး, တဘၣ်ခုလၢမၤအၢတၢ်ဘၣ်, အန့ၣ် ပတကိးတၢ်ခုတၢ်ဆှါဘၣ် ပကိးတၢ်ခုတၢ်ငီၤဂၤန့ၣ်, အန့ၣ် ပတကိးနီၢ်ကီၢ်တၢ်ခုတၢ်ငီၤ ပတကိး, ပကိးလၢတၢ်ခုတၢ်ဆှါကီဂၤလီၤ. အန့ၣ်တၢ်ခုန့ၣ် ပၣ်ကၠူဘၣ်နမ့ၢ်မၤတၢ် နမ့ၢ်အိၣ်ဒီးတၢ်ခုန့ၣ် နပှၤကညီ လၢအတၢ်အိၣ်တၢ်စၢၤန့ၣ် ခီပညီခုအီၤ, ပှၤကညီကျိၣ်စ့အိၣ်န့ၣ် ခီပညီ ပှၤကညီလၢအခုအီၤ, ပှၤကညီကုၢ်သံမံဟဲထၢၣ်မုၢ်ထီ, အတၢ်တအိၣ်နီၢ်ကီၢ်ဧါ, ပှၤကညီတဲမၤတၢ်တမံၤတမံၤဒီး တမၤဘၣ်, မံဆူၣ် ပှၤကညီမံဆူၣ်န့ၣ် အကုၢ်, ဒ်ပှၤမုၢ်ဆါခီအံၤ, တၢ်ဆၢကတီၢ် တၢ်ခဲန့ၣ် တၢ်ဆၢကတီၢ်အိၣ်က့ၤ ယဲၢ်နၣ်ထံနီၤ, ယဲၢ်နၣ်ထံ, နဂၤလၢတၢ်မိၣ်တိဒိၣ်တိကၠိနီၤ, တိဒိၣ်တိကၠိတဲ စကံးစကီး လၢဘၢထိလၢသး 089 955 0219, 089 995 0219, တနံၤညါအံၤန့ၣ် တၢ်စီၤတၢ်ဆဲ ဆဲ စံးကၢ် မ့ၢ်လၢအစံးအထီ တိဒိၣ်တိကၠိစ့ လၢတၢ်ဆၢကတီၢ်လၢပတိၢ်နီၣ်လီၤအသး တနွံတဘျီ တနွံတဘျီလၢမုၢ်ဃုနံၤ လၢဂီၤနီၢ်ခုၣ် လၢတၢ်လၢဂီၤနီၢ်ခုၣ်ဒီးတၢ်ဂၢၢ်တၢ်ချံဒ်က့ၤဒီးတၢ်ခဲအံၤ ဒ်လဲၣ်ကၢ်ဒ်လဲၣ်ခီ မ့ၢ်ကၢ်လၢ အဂၤ ဂီၤနီၢ်ခုၣ်ခီပာ်ခီအံၤန့ၣ် လၢ မုၢ်ဂၢ်ဖါတံၢ်ဖံဖု ဝဲၢ်လၢကနၣ်ဒီးလၢ အအိၣ်စံအိၣ်ထီ ဒီး န့ၣ်ကနၣ် တနွံတဘျီ မ့မ့ၢ်လၢအိၣ်ဘူးအိၣ်တံၢ်ဘၣ် အိးထီၣ်ကီမၤဂီၤကီမၤဟါက့ၤနီၤ လၢတၢ်ဆူညါတၢ်ကၠူတၢ်ဆါလၢကအဃၢလၢအစ့အထီမၤသးဒ်လီၤ တၢ်လဲၤတၢ်က့ၤ ထံထၣ်လီၤဒီး တဆူၣ်ဒီးလၢတၢ်တီၢ်ခဲအံၤ မ့ၢ်ကဒီးဟ့ၣ်ဂံၢ်ဟ့ၣ်ဘါကိးဒံကိးဂၤလၢ ပမုၢ်ပတၢ်အိၣ်မူ မ့ၢ်ကတၢ်အိၣ်မူတၢ်မၤမုာ်မၤဝဲဘၣ်မၤဒီးမၤ ဘၣ်မၤလၢတၢ်ကိးမံကိးကၢ်လၢတၢ်ခုထီၣ် ယတဲမ့ၢ် တၢ်ကိးမံကိးကၢ်လၢတကအိၣ်စံၣ်အိၣ်ထၢနီတမံၤကၠီကၢ် ခုထီၣ်အိၣ်ထီၣ်လီၤမၢ် လဲၤဒၣ်ဝဲဒ်န့ၣ်လီၤ လၢ တၢ်အိၣ်တၢ်ဆိး လၢပ အဂၤတိၢ်နီၣ်ဘၣ် ဒ်သိးပ တိၢ်နီၣ်ဘၣ်တၢ်လၢအပူၤကွံာ် တုၤလၢတၢ်တီၢ်ခဲအံၤ ဘၣ်မံဘၣ်စၢ်ဒီး အမုာ်အခုၣ် တၢ်လၢတၢ်မုာ်တၢ်ခုၣ်လၢပတိၢ်နီၣ်ဘၣ်လၢအပူၤကွံာ်ဒီး နီၣ်ဘၣ်ဒီးမုာ်ဆူၣ်မုာ်ဆါ ဘၣ်မံဘၣ်စၢ်တိၢ်နီၣ်ဘၣ်လၢတမုာ်တခုၣ်လၢအပူၤကွံာ် နီၣ်ဘၣ်ဒီး နါစူၣ်နါဆါမ့ၢ်စၢ်ဒီး အကဲတၢ်ကိးမံကိးကၢ်န့ၣ် အကဲတၢ်မၤလိမၤဒိ မၤလိမၤဒိစံးခီစံးညါ ဝဲဒၣ်ဒ်န့ၣ် ဆၢကတီၢ်လၢမုၢ်ဂီၤခီညါအံၤ တတိၤဒိၣ်တိၤကၠိတထိနီတဂၤဂၤနီၤ လၢအစ့အိၣ်ထီ မ့ၢ်ဆဲးစ့ဆဲးထီအတီတဘၣ်က့ၤဘၣ် ဆၢကတီၢ် အိၣ်ဂ့ၤစှၤနီၤ အိၣ်ဂ့ၤစှၤ အိၣ်ဂ့ၤ 2 နၣ်ထံလၢနီၤ အိၣ်ဂ့ၤ 2 နၣ်ထံ အန့ၣ်ဒီးတၢ်ကိးမံကိးကၢ် တတီၤဂ့ၤတတီၤဂ့ၤန့ၣ် โทรศัพท์ ဟဲတစဲးလံနီၤ တူၢ်လီၤခီဆၢ เจริญพร ฮัลโหล လီၤ အိၣ်လၢမ့ၣ်ပိူၢ်နီၣ် လဲၤထီၣ်လဲၣ် မုၢ်ဂၤအိၣ်လၢမ့ၣ်ပိူၢ်နီၣ် အိၣ်လၢမ့ၣ်ပိူၢ်နီၣ် အဒ်လီၤ မ့ၣ်ပိူၢ်နီၣ် မၤသးလီၤတၢ်ခဲအံၤ မုၢ်ဂၤန့ၣ် ကနၣ်နၤထီဘိလီၤ ကနၣ်ကဘၣ် ထိဝါစးလီၤ အလၢတၢ်စဲးလီၤဖံးဧါ ထိနၤအံၤ တစဲးလီၤဖံးမုၢ် စဲးဂ့ၤမီၢ်ညၢ် တစဲးလီၤဖံးဧါ စဲးဂ့ၤကျါဒီး မ့ၣ်ပိူၢ်နီၣ်နီၤ အန့ၣ် စီၤခါဂၤန့ၣ်ဒ် လဲၣ် စီၤခါဂၤန့ၣ်လဲၤအိၣ်ဒီးနၤဒ် စီၤခါန့ၣ်လဲၤအိၣ်ဒီးတပုၢ်ပလၢ်စူၤဆၣ်ဂၤဟါ ပတၢ်ဟူးပကါလဲၤဟံးန့ၢ်ဂၤဖဲစီၤပဲာ်န့ၣ်ဂၤ အိၣ်ဒီး ကၢ်တိပလၢ်စူၤဆၣ်လၢပှၤသူၣ်ခံန့ၣ်ဂၤ စ့ဂၤ တဆိကမိၣ်က့ၤဖဲန့ၣ်က့ၤဒ်ညါ တၢ်ဘျုးကျါလီၤ ဘၣ်မုၢ်ဆါဖှံ တၢ်ဘျုးတဖိ ဘၣ်မုၢ်ဆါဖှံ တၢ်ဘျုး တၢ်ဘျုး အန့ၣ်မုၢ်ဂၤဖါတံၢ်လၢမ့ၣ်ပိူၢ်နီၣ်နီၤ မ့ၣ်ပိူၢ်နီၣ် ဝ့ၢ်ပၢ်ပၢ် လၢ ဝ့ၢ်ကၠ့ဟဲ ဝ့ၢ်ကၠ့ဟဲနီၤ ဒီး တၢ်ဆၢကတီၢ်လၢဂီၤနီၢ်ခုၣ်ဒီးကနၣ်ကီမၤဂီၤကီမၤဟါဒီး စံးဘျုးစံးဖှိၣ်အနုမောဒနာနီၤ တၢ်ဆၢကတီၢ်လၢ ပပၢၢ်စးနီတကဲး တိတၢ်လၢအါတကဲး တၢ်ဆၢကတီၢ်လၢာ်လံနီၤ เวลา ตอนนี้ก็เวลาหมด หมดเวลาพอดีนะ ได้หนึ่งสายพอดี ก็ขอขอบคุณอนุโมทนานะ ท่านผู้ฟังทุกท่าน တၢ်ဆၢကတီၢ်လၢာ်လံနီၤ လၢကီၢ်လၢဂၤ တိၢ်နီၣ်စးလၢခံဒီး ဘၣ်မုၢ်ဆါဖှံအိၣ်ဆူၣ်အိၣ်ချ့ဆူမဲာ်ညါနၤစ့ၢ်ကီးဂၤ อายุ วัณโณ สุขัง พลัง ဘၣ်မုၢ်ဆါဖှံ မၤတၢ်စး สุดท้าย အစး န့ၣ်လဲၤပၢၢ်လံဒီး ဟါတူၢ်လီၤခီဆၢ လၢပၢ်လီၤ โอ้ บ้านห้องหลับปู สายสุดท้ายพอดีเลย อนุโมท หนาว หนาวตอนเช้า มันน่าจะหนาวตอนเช้าบ่ได้ กลางวันก็ ตอนเช้านี่หนาว แม่นน่ะ ติดตามท่านพระครูอยู่เนอะเจ้า โอ้ อนุโมทนา ขอบคุณ เจริญพรเนาะ တၢ်ဘျုး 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 เวลาหมดพอดีเลย สาธุ สาธุ ကိးဒံကိးဂၤ ဘၣ်မုၢ်ဆါဖှံအိၣ်ဆူၣ်အိၣ်ချ့ကိးဒံကိးဂၤ တၢ်ဘျုးနီၤ.